ကဘၣ်တဲလီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤလီၤ. အံၤဒုးဖုဖုမံၤလၢ် ကဟဲတဲလီၤဒီးအကၠီထံဝါဒီးနီၢ်ချုၣ်ဘီလီၤ. အိၣ်ခိးကနၣ်ဝဲကိးဒံကိးဂၤဒဲး အံၤဒုးဖုမံၤလၢ်ဟဲတဲလီၤဒီးကဒါဒီးလံ. တဲဝဲဒၣ်လၢပျၢၤတဘျီဒၣ်ထံၣ်န့ၣ်ဒုး ကၠီထံဝါဒီးနီၢ်ချုၣ်ဘီန့ၣ်ဒုး အိၣ်ဝဲဒၣ်လၢ တပူၤတဝီပူၤဂၤဖျၢၣ်ဖျၢၣ်ယ့ၤ, နီၢ်ချုၣ်ဘီကီ မ့ၢ်စီၤပၤဖိခွါအဖိမုၣ်ယ့ၤ, ကၠီထံဝါကီဒီးမ့ၢ်ဝဲဒၣ်စီၤပၤဖိခွါယ့ၤလီၤ. တထံၣ်န့ၣ်ဒုး အိၣ်ဝဲတဝီဂၤဖျၢၣ်ဖျၢၣ်လီၤ. တထံၣ်န့ၣ်ဒုး အဝဲအိၣ်လံ, တထံၣ်န့ၣ်ဒုး အိၣ်ဝဲဒၣ်လၢ အဝဲဒၣ်မုၢ်ထီၣ်တဂၤ မုၢ်နုာ်တဂၤ, တထံၣ်န့ၣ်ဒုး ဒ်သိးလၢကၠီထံဝါန့ၣ်ဒုး ပှၤတဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, အံၤဒုး သးကဘၣ်လဲၤမၤလိတၢ်ထံၣ်ဧါဒီးအါ, ဒီးလဲၤမၤလိတၢ်ဖုလဲၣ် နဖိခွါအါ, သ့ၣ်ညါက့လဲၣ် တဲဝဲဒၣ်ကွၢ်လၢ တၢ်မၤလိအိၣ်ဒီးသးကလဲၤလီၤနအါ, ဖိခွါဧၢ တဲဝဲဒၣ်အိၣ်ခိးကဒၢ, တဲဝဲဒၣ်အိၣ်ခိးတတီဖိ, မ့ၢ်တထံၣ်န့ၣ်ဒုး အဖိခွါန့ၣ်ဒုးအိၣ်ခိးဝဲဒၣ်တတီဖိန့ၣ်, နထံၣ်န့ၣ် အဖိခွါတဒါအိၣ်ဝဲဒၣ်ကၠီထံဝါန့ၣ်တဂၤလီၤ. ထံၣ်န့ၣ်ဒုး လၢန့ၣ်ဃီဒီး စီၤပၤဖိမုၣ်တဒါဒီးအိၣ်ဝဲနီၢ်ချုၣ်ဘီယ့ၤ, ဒီးစီၤပၤဖိခွါတဒါအိၣ်ဒၣ်ကၠီထံဝါန့ၣ်ဒုး ခံဂၤန့ၣ်ဒုး ပှၤတထံၣ်တိလိာ်သးနီခဲနီခီ, တတိလိာ်သးနီတဘျီဘၣ်. တထံၣ်န့ၣ်ဒုး ကၠီထံဝါန့ၣ် တဲဝဲဒၣ်အမိၢ်ပၢ်ဧၢ, တဲဝဲဒၣ်အံၤဒုး သးမ့ၢ်လဲၤထီၣ်မၤလိတၢ်လၢ အဝဲဒၣ်ထံခံပၤဂီၤဒုးဒီး မ့ၢ်ကတိၤတၢ်မၤလိယၤဃုန့ၢ်ကွၢ်သးပျဲၢ်သးဘီၣ် လၢပှၤကညီဖိလၢဆးဆးနီတဂၤ, တထံၣ်န့ၣ်ဒုး ပှၤအပျဲၢ်အဘီၣ်န့ၣ်ဒုး ဟဲထီၣ်လၢအအိၣ်လံ တဂၤဝံၤတဂၤ, တဂၤဝံၤတဂၤ နထံၣ်န့ၣ်ဒုး ပှၤတုၤလၢအပျဲၢ်အိၣ်တဂၤယ့ၤ ကိးဝဲဒၣ်အမံၤလၢ ကၠီအံမၢ နထံၣ်န့ၣ်ဒုး ပှၤတထံၣ်န့ၣ်ဒုး ကၠီအံမၢန့ၣ် ဟဲထီၣ်ဝဲတုၤလၢအအိၣ်လံ, နထံၣ်န့ၣ်ဒုး ကၠီအံမၢန့ၣ် ဟဲထီၣ်ဝဲတုၤလၢအအိၣ်ဘျီဒုး အါ တဲဝဲဒၣ်ခွါဧၢ တဲဝဲဒၣ် မ့ၢ်နကလဲၤမၤလိတၢ်ဖုလဲၣ် ခွါကၠီထံဝါအါ, သ့ၣ်ညါက့လဲၣ် ကွၢ်လၢကလဲၤမၤလိတၢ်န့ၣ် ကၠီအံမၢန့ၣ်ကးအီၤ, ဒီးမ့ၢ်ဘၣ်လဲၤဒီးပကလဲၤ ယၤဒီးတဲဝဲဒၣ် ယၤဒီးတထံၣ်န့ၣ်ဒုး ကၠီထံဝါန့ၣ်ဒုး အဝဲဒၣ်ခဲဂီၤတနံၤ ခဲဂီၤတနံၤဒုး ကလိၤကကၠီထီၣ်အမိၢ်ပၢ်မ့ၢ်ဝံၤဒုး ပှၤ တဲဝဲဒၣ်ကလဲၤလီၤ တဲဝဲဒၣ် အဝဲဒၣ်ခွါ ကၠီအံမၢဧၢ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး အဝဲလဲၤ မုၢ်ဆ့ၣ်ထီၣ်တနံၤဘျီဒုး လဲၤထီၣ်ဝဲတကွံသူတကွံသၣ် ဃီသူဃီသၣ် ကၠၢ်ကၠၢ်နးနး ထံၣ်န့ၣ်ဒုး ကလိၤကကၠီ အမိၢ်ပၢ်လံ, နထံၣ်န့ၣ်ဒုး ကလိၤထီၣ်ဝဲဝံၤဒီဒူၣ်ဒီထၢဒီးပုၢ်ဒီဝဲၢ် ကလိၤဝဲဒၣ်ကိးဂၤဒဲးလီၤ. ထံၣ်န့ၣ်ဒုး ကလိၤထီၣ်ဝဲဝံၤလံ, ကၠီထံဝါန့ၣ်ဒုး ကလိၤထီၣ်ဝဲဝံၤဘျီဒုး ပှၤတထံၣ်ဒုး တဲဝဲဒၣ်ခွါကၠီအံမၢဧၢ တဲဝဲဒၣ်အံၤဒုး ခဲဂီၤတနံၤဒုး ပကဟးထီၣ်လီၤ တဲဝဲဒၣ် ယၤဒီးမ့ၢ်ဟးဒီးကွၢ် ဖဲနကလဲၤန့ၣ် ယၤဒီးထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မုၢ်ဝါထီၣ်လံ, ဒီးတဆၢဘျီဒုး ကၠီအံမၢ ကၠီထံဝါဒီးကၠီအံမၢန့ၣ်ဒုး ကၠီထီၣ်ဝဲဒၣ်ဃဲၤဖးထီတဂၤတဘ့ၣ်လီၤ. ဘျီဒုး တၢ်တၢ်ဂူၤတၢ်ဂၤတအိၣ်ဒီး ကၠီထီၣ်ဃဲၤဖးထီတဂၤတဘ့ၣ် ဝံၤဒီးဝဲဒုးလဲၤဝဲလံ, တထံၣ်န့ၣ်ဒုး လဲၤတုၤဝဲဒၣ်လၢ ပှၤဒူပှၤတဝီတဖျၢၣ်န့ၣ် ပှၤကးဝဲဒၣ်မုၢ်ဂၤသ့ၣ်ဖါတံၢ်သ့ၣ် တၢ်မၤလိဒုးမးအိၣ်အအါ, တၢ်မၤလိဒုးအိၣ်ဝဲဒီဒူၣ်ဒီထၢန့ၣ် နထံၣ်န့ၣ်ဒုး နကဘၣ်လဲၤထီၣ်ဖးယံၤ တဲဝဲဒၣ်တမ့ၢ်တၢ်ဘူးကီးဘၣ်. ထံၣ်န့ၣ်ဒုး ပှၤဝဲမံတီၢ်ဝဲဖဲမုၢ်ဂၤဟံၣ် မုၢ်ဂၤဃီဘျီဒုး အီၣ်မ့ၤအီထံဝဲဘျီဒုး ပှၤမုၢ်ဆ့ၣ်ထီၣ်တနံၤဒုး တဲဝဲဒၣ်မုၢ်ဂၤသ့ၣ်ဖါတံၢ်သ့ၣ်ဧၢ တဲဝဲဒၣ် ကဘၣ်လဲၤဒီးလီၤနၤဧၢ, ယၤဒီးဖိဒိၣ်ခွါနမၤလိတၢ် တထံၣ်န့ၣ်ဒုး မုၢ်ဝါထီၣ်ဘျီဒုး လဲၤဒီးလံ, ခံဂၤန့ၣ်ဒုး ကၠီထံဝါန့ၣ်ဒီးကၠီအံမၢန့ၣ်ဒုး လဲၤဒီးလံ, ထံၣ်န့ၣ်ဒုး လဲၤ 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 လဲၤတုၤဒီးဝဲဒၣ်လၢ ပှၤတဝီတဖျၢၣ် ပှၤမ့ၢ်တဝီတဖျၢၣ်အိၣ်ဝဲဒီးကၠီလိၣ်ဒီးကၠီပၤယဲ ထံၣ်န့ၣ်ဒုး အါ တဲဝဲဒၣ် ပှၤမၤလိတၢ်ဖုအိၣ်ဖုလဲၣ် နတဲဝဲဒၣ်မုၢ်ဂၤသ့ၣ်ဖါတံၢ်သ့ၣ် အါ ပှၤအံၤ နဘၣ်လဲၤဒ်လၢ ကၠီပၤခူကၠီပၤဝ့ၢ် ဒ်တဲဝဲဒၣ်နဘၣ်လဲၤလၢ ကၠီပၤခူကၠီပၤဝ့ၢ်ဒံး မ့ၢ်တထံၣ်န့ၣ်ဒုး ပှၤဝဲစးထီၣ်လဲၤဒီးလံ, တထံၣ်န့ၣ်ဒုး ခံဂၤန့ၣ်ဒုး လဲၤ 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 လဲၤတုၤဒီးလၢ ကၠီပၤဝ့ၢ်တဝ့ၢ်လံ, ထံၣ်န့ၣ်ဒုး တုၤဝဲဒၣ်လၢကၠီပၤဝ့ၢ်တဝ့ၢ်ဒီး ကၠီဝဲကးဝဲဒၣ်ကၠီလိၣ်ကၠီပၤအါ, ထံၣ်န့ၣ်ဒုး ကျဲဒုး ဖဲနကလဲၤလီၤ တဲဝဲဒၣ်ပှၤမၤလိတၢ်ဒုးအိၣ်, နတထံၣ်ဒုး ပှၤမုၢ်ဆ့ၣ်ထီၣ်တနံၤ ဝဲအီၣ်မ့ၤအီထံဝဲဖီအီၣ်မ့ၤဖီအီထံဝဲန့ၣ်ဒီး ဝဲထံၣ်ဝဲဒၣ်ဒီးစီၤပၤဖိမုၣ်တဒါန့ၣ် န့ၣ်ထံၣ်န့ၣ်ဒုး ဝဲထံၣ်ဝဲဒၣ်ဝဲလံ ထံၣ်န့ၣ်ဒုး ထံၣ်ဝဲဒၣ်ဒီး ပၢ်စီၤပၤဖိမုၣ်တဒါတဂၤဒုး ဒိၣ်တၢ်ဂ့ၤဒိၣ်တၢ်ဝါတၢ်ဟဲလီၤတဲတၢ်ဒီးအီၤန့ၣ် နထံၣ်န့ၣ်ဒုး ဟဲလီၤတဲတၢ်ဒီးအီၤလံ ထံၣ်န့ၣ်ဒုး နီၢ်ခုၣ်ဘီန့ၣ် ဟဲလီၤတဲတၢ်ဒီး မ့ၢ်တထံၣ်န့ၣ်ဒုး နီၢ်ချုၣ်ဘီန့ၣ် ဟဲလီၤတဲဝဲတၢ်ဒီးကၠီထံဝါန့ၣ် နတထံၣ်ဒုးတဲဝဲဒၣ်တဂ့ၤဘၣ်တဂ့ၤ တဲဝဲဒၣ်ခွါမုၣ်သ့ၣ်ဧၢ, အအံၤဒုးမ့ၢ်ပကလဲၤမၤဖုလၢပာ်လဲၣ် တဲဝဲဒၣ်အါ, ပနကလဲၤလၢတၢ်ဂ့ၤဒုး နကဘၣ်လဲၤထီၣ်လၢအခီလၢ သဝီဆဲကိၣ်တဘိဒုးကျဲဒုး အိၣ်ဖဲန့ၣ်လီၤ. နီၢ်ချုၣ်ဘီတဲအီၤ ယၤဒီးမ့ၢ်တထံၣ်န့ၣ်ဒုး မုၢ်ဝါထီၣ်ဖီအီၣ်မ့ၤဖီအီထံအီၣ်ဝဲမ့ၤဝံၤ ဖဲန့ၣ်ဒုးဝံၤဒီးလံ ထံၣ်န့ၣ်ဒုးအီၣ်ဝဲမ့ၤဝံၤ ဒုးမုၢ်မုၢ်နီၢ်နီၢ်ကၠးကၠးနၤအီၣ်ဝံၤဘျီဒီး ခွါမုၣ်ဧၢ တဲဝဲဒၣ်ပကလဲၤဒီးလီၤ တဲဝဲဒၣ် ယၤဒီးတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲလဲၤဒီးလီၤ ထံၣ်န့ၣ်ဒုးလဲၤလံ ခံဂၤန့ၣ်ဒုး လဲၤ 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 လဲၤဝဲဒၣ်တုၤဝဲဒၣ်လၢ အဝဲဒၣ်ပှၢ်ဖးဒိၣ်ဘ့ၣ်အပူၤနၤတထံၣ်န့ၣ်ဒုး တုၤလၢပှၢ်ဖးဒိၣ်ပူၤလံ ထံၣ်န့ၣ်ဒုး တုၤလၢပှၢ်ဖးဒိၣ်ပူၤဘျီဒုးကျဲလဲၤ အါ ထံၣ်န့ၣ်ဒုးတဲဝဲဒၣ် ခွါဧၢ တဲဝဲဒၣ်ဘၣ်လဲၤပိာ်ထီၣ်ကျဲတၢ်အံၤလီၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ခံဂၤန့ၣ်ဒုး လဲၤ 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 လဲၤဝဲဒၣ်တုၤလံ ထံၣ်န့ၣ်တုၤဝဲဒၣ်လၢ ဖုသံးကၠီလၢဖုသံးသ့ၣ်ပှၤကရၢၢ် ဖုသံးကျီပျီဝဲဒၣ်တၢ်တကွံကျိနဲကျိဃီကျိသ့ၣ်မတၤကျီပျီဝဲဒၣ်ပျီဒုး ကလၢ်ဒုး အဝဲဒၣ် ထံနၢ်ကွၢ်ကၠီန့ၣ်နၤ ဖုသံးတပၤန့ၣ်ဒုး အိၣ်ဝဲတပၤလီၤတံၢ်န့ၣ်အါ တဲဝဲဒၣ်တကးဖိသ့ၣ်ဧၢ မ့ၢ်သုကလဲၤဖုလဲၣ်အါ တဲဝဲဒၣ်ဖုသံးဧၢ တဲဝဲဒၣ်အံၤဒုး ပဝဲဒၣ်ဒုး ပကဘၣ်ဟဲမၤလိတၢ်ကူၣ်ဘၣ်တၢ်ကူၣ်သ့လီၤ. ယၤဒီးမ့ၢ်ဟဲမၤလိတၢ်ကူၣ်ဘၣ်တၢ်ကူၣ်သ့ဒီး ဟဲမၤယၤဒီးတထံၣ်န့ၣ်ဒုးပှၤ ထံၣ်န့ၣ်ဒုးဝဲလဲၤထီၣ်တုၤလၢဖုသံးဒီးဖုသံးတၢ်လီၢ်ဘျီမုၢ်ဟါန့ၣ်အီၤ မုၢ်ဟါန့ၣ်အီၤဘျီလံ ထံၣ်န့ၣ်ဒုးမုၢ်ဟါဘျီဒုးပှၤ ဖုသံးန့ၣ်အိၣ်ဒီးတကးဖိတဂၤယဲနၤ ထံၣ်န့ၣ်ဒုး တဲဝဲဒၣ် ပှၤကဟဲမၤလိတၢ်နၤ တဲဝဲဒၣ်အံၤဒုး ယၤဒီးတကးဖိတဲအီၤ ဖီန့ၢ်မ့ၤဖီန့ၢ်ထံမုၢ်ဟါလီၤထီၣ်လံဒီး ကအီၣ်မိၣ်သး အီၣ်ဝဲမ့ၤမိၣ်သးအီၣ်ထံယၤ တထံၣ်န့ၣ်ဒုး တကးဖိဖီထီၣ်ဝဲမ့ၤဖိထံဖိ ကၠါကၠါနၤနၤလံ နၤထံၣ်န့ၣ်ဒုး တကးဖိဂၤဒုးဖီထီၣ်မ့ၤဖိထံဖိ တကးဖိ တၢ်နီၢ်ဖးဒိၣ်ဖိသၣ်ခွါ အိၣ်ဝဲဒီးဖုသံးန့ၣ် နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး တယံာ်တမီၢ်ဘျီဒုး မၤလိလီၤဒၣ်လံ တသီဝံၤတသီ တသီဝံၤတသီ နၤထံၣ်န့ၣ်ဒုး မၤ မၤ မၤလိလံဒုး ပှၤတထံၣ်ညါခဲဒုးသ့ထီၣ်လံ ကျီဃဲၤကျီဘီအ့ဘီအ့နၤ မၤလိဒီးတၢ်ကူၣ်ဘၣ် မၤလိဒီးတၢ်ကူၣ်သ့ပှၤ ထံၣ်န့ၣ်ဒုး ဖုသံးဟ့ၣ်လီၤတၢ်အူဟ့ၣ်လီၤတၢ်ပီ မၤဝဲဒၣ်တမံၤဝံၤတမံၤ တမံၤတမံၤနၤ ပှၤဖုသံးအိၣ်ထီၣ်လၢသးပူၤထံၣ်န့ၣ် ပှၤခံဂၤဒုး ဟ့ၣ်ဒုးတဲနဲၣ်ဒုးတသီၣ်တသဲဘၣ်ဒုး မၤတၢ်တပှၤနၤတထံၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဝဲမၤလိတၢ်လံ ထံၣ်န့ၣ်ဒုး တသီဝံၤတသီ တလါဝံၤတလါနၤထံၣ်န့ၣ်ဒုး မၤ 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 မၤဝဲဒၣ်ပူၤ တနံၣ်နံၣ် တနံၣ်နံၣ် တလါလါယံၤ နၤတထံၣ်န့ၣ်ဒုး ယၤဒီးမ့ၢ်တထံၣ်န့ၣ်ဒုး မၤလိ မၤလိ မၤလိဝဲဒၣ်တၢ်ဒုး ပှၤအိၣ်တီၢ်က့ၤခံနံၣ်လီၤ တဲဝဲဒၣ်အံၤဒုး ဖုသံးတဲအီၤ သးကလဲၤအီၣ်ဝၣ်ဘူၣ်လၢ အဝဲဒၣ်ပှၤဒူပူၤသဝီပူၤမး တဲဝဲဒၣ် အိၣ်ကိးဂၤလၢကၠီလၢပျၢ်အိၣ်ဒီးတီၢ်ခဲး ဒီးဖုသံးအပျဲၢ်တဂၤအံၤ အိၣ်သုသၢဂၤန့ၣ် ယၤဒီး မ့ၢ်တထံၣ်န့ၣ်ဒုး ဖုသံးလဲၤလၢ ပှၤဒူပူၤသဝီပူၤ လဲၤဘိၣ်တၢ်ဘါတၢ် လဲၤဘူၣ်ထူ ဘါယွၤဝဲဒၣ်လၢ ပှၤဒူပှၤသဝီလံ ထံၣ်န့ၣ်ဒုး လဲၤတုၤလီၤဒုး မၤအံးထါလီၤဝဲဒၣ် တၢ်လံၤဘျီဒုး ပှၤဟ့ၣ်အီၤဝဲဒၣ်ကိၣ်ဖိနီၢ်ဖိကယဲၢ် မ့ၢ်တဲဝဲဒၣ်သးဖိသးလံၤဒုး အိၣ်လၢကၠီလၢပျၢ်န့ၣ် အိၣ်သၢဂၤညါ တဲဝဲဒၣ် အါ ပှၤတဲအီၤဖုဧၢဒီး ဖိလံၤအိၣ်သၢဂၤန့ၣ် တဟဲကွဲနီတဂၤအါ တဟဲကွဲယၤ ထံၣ်န့ၣ်ဒုးပှၤ အဝဲအိၣ်လီၤနၤ ထံၣ်န့ၣ်ဒုး မၤဘူၣ်မၤဘါဝဲဒၣ်ဖဲစီၤပၤခူစီၤပၤဝ့ၢ်ဝံၤလံ ထံၣ်န့ၣ်ဒုး ပှၤဟ့ၣ်လီၤဝဲဒၣ်အါ အဝဲကွၢ်တၢ်ဒုး ပ့ၢ်ဘၣ်တၢ်ဒုး မ့ၢ်ဘၣ်လဲၤဆှၢစၢၤဖုသံးတၢ်အီၣ်တၢ်အီလီၤ တထံၣ်န့ၣ်ဒုး ကိးထီၣ်ဝဲဒၣ်ပျဲၢ်ဘီ ဟဲဆှၢဝဲဒၣ်တၢ်အီၣ်တၢ်အီန့ၣ် မ့ၢ်ကိးဆဲးညါယံၤ မ့ၢ်တၢ်သူ မ့ၢ်ကိၣ်ဖိနီၢ်ဖိကယဲၢ် မ့ၢ်ဝဲဒၣ် ဖုသံးအီၣ်သ့အီၣ်သ့ထီၣ်န့ၣ်ဒုး ဝဲဆှၢတုၤလၢာ်လံ ထံၣ်န့ၣ်ဒုး ယၤဒီး ဟဲဆှၢဝဲတုၤလီၤဒုး ပှၤထံၣ်န့ၣ်ဒုး အံၤဒုးဖုဧၢ တဲဝဲဒၣ်ဖုလဲၣ် ဒီးပှၤဖိမီၤ တဲဝဲဒၣ်ဒီးပှၤဖိဝဲသၢဂၤကဲဃဲ နၤထံၣ်န့ၣ်ဒုး ကၠီဝဲဒီးလံာ်ဒီးလဲၣ်ဒီးတၢ်မၤလိဖုဧၢ ပဟဲဆှၢနၤတုၤလံ တဲဝဲဒၣ်အံၤဒုး ယၤဒီး မ့ၢ်တုၤဘျီဒုး တဲဝဲဒၣ်နကဘၣ်က့ၤလီၤ တကဘၣ်က့ၤလီၤနၤ တဲဝဲဒၣ်ဖုဧၢ ယၤဒီးဟဲဆှၢဝဲဒၣ်တုၤဘျီဒုး ခံဂၤသၢဂၤန့ၣ်ဒုး မ့ၢ်ကိၣ်က့မ့ၢ်မ့ၤ ဖိထံဖိက့မ့ၢ် ကသူဆီညၣ်က့ ဟဲဆှၢဝဲဒၣ်ဝံၤအီၤဒုး သုဝဲသၢဂၤန့ၣ်ဒုး အီ တကိးဝဲဒၣ်မ့ၤလံ ထံၣ်န့ၣ်ဒုး ဖုသံးကီးအိၣ်ဝဲဒၣ်လၢ အဝဲဒၣ်ဖၠၣ်ပူၤန့ၣ်ဘျီဒီး သုဝဲအီၣ်မ့ၤအီထံဝံၤ ဆ့ၣ်နီၤတဲတကိးဝဲဒၣ်န့ၣ် အီၣ်တၢ်သူၣ်ဘီၣ်ဘီၣ်ဒုး ပှၤတဲဝဲဒၣ်အီၣ်ဝံၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး ဝဲအီၣ်မ့ၤအီထံဝဲဝံၤသ့ဃၢၤစုသ့ဃၢၤခီၣ် ဝံၤကၠၢ်ကၠၢ်နးနးလၢာ်လံ တထံၣ်န့ၣ်ဒုး ပှၤသ့ဃၢၤဝဲဝံၤဘျီဒုး တဲဝဲဒၣ်အံၤဒုး ပအီၣ်မ့ၤဝံၤလံ ပကဘၣ်ခွဲးလီၤဝံၤတၢ်မူးနီၢ်နီၢ်ကၠၢ်ကၠၢ်နးနး ယၤဒီးတထံၣ်န့ၣ်ဒုး အဝဲအီၣ်မ့ၤအီထံဝံၤလံ တထံၣ်န့ၣ်ဒုး အီၣ်မ့ၤအီထံခွဲးလီၤဝဲတၢ်မူးမူးနီၢ်နီၢ်မူး ဖုသံးအိၣ်လၢလီၢ်ကျဲန့ၣ်ကွၢ်လီၤ ပှၤဖိသၣ်သၢဂၤဒုး ကၠၢ်နးနးတထံၣ်ဒုး မၤတၢ်ဖီတၢ်အဲၣ် ခွဲးလီၤတၢ်မၤတၢ်ခွဲးတၢ်ဖျီဒုး ကလၤန့ၣ် ဖုသံးကွၢ်လီၤ ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး အီၣ်မ့ၤအီထံဝံၤ ဘျီဒုး ခဲမဲခဲဖီဝံၤဘျီဒုး အိၣ် တဲတကိးဝဲဒၣ်ဖးဝဲဒီး အလံာ်ဖိလဲၣ်ဖိန့ၣ် နၤတထံၣ်န့ၣ်ဒုး ဖးဝဲဒီးအလံာ်ဒီးအလဲၣ်မူးမူးနီၢ်နီၢ် ဖုသံးတဲအီၤ ပဘၣ်မၤကါအံၤလီၤ ကဲထီၣ်ပှၤကညီမိၣ်သးတၢ်ကူၣ်ဘၣ် သုမိၣ်သးတၢ်ကူၣ်သ့န့ၣ်ဒုး သုကဘၣ်မၤကါအံၤ တဲဝဲဒၣ် ဘၣ်အိၣ်ဒီးသးဒုး အနံၣ်တဆံညါ တဲဝဲဒၣ် ယၤဒီး တထံၣ်န့ၣ်ဒီး မ့ၢ်ဘၣ်အိၣ်ဒီး ဒီး အကၠီသးတပၤန့ၣ်ဒီး မၤဝဲဒၣ်လၢအတကိးအကျါန့ၣ် ယဲနၤတထံၣ်န့ၣ်ဒုး တမၤလၢလၢဖုသံးအိၣ်ဒိၣ်ဒိၣ်ဘၣ် တထံၣ်န့ၣ်ဒုး ဒီးတဲဝဲဒၣ်သးကၠီသးမး ဒီးအိၣ်မးဖဲအံၤမး မၤလံာ်မူနီၤယဲဒီးနကၠီသးအံၤ အဝဲဒၣ်ကၠီၤပၤဖိခွါတဲအီၤ ယၤဒီးကွၢ် မၤလံာ်မၤလဲၢ်ဝဲဒၣ် နအိၣ်တၢ်နံၣ်ပှဲၤလါပှဲၤအံၤ အဝဲမၤလံာ်န့ၣ်သ့ထီၣ်လံ နၤတထံၣ်န့ၣ်ဒုး တၢ်မူတအိၣ်ပၢ်တအိၣ် အိၣ်ဒီးသီခါဝဲဒၣ်လၢ နီၢ်ဆံးဆံးကံရံန့ၣ်ဒုး အိၣ်ဒီးဖုသီခါဖဲန့ၣ်လီၤ တထံၣ်န့ၣ်ဒုး ပှၤဝဲအိၣ်လံ တထံၣ်န့ၣ်ဒုး ဝဲဖံးအီၣ်မၤအီၣ်ဝဲဒၣ်တၢ် တမံၤဝံၤတမံၤ တမံၤဝံၤတမံၤနၤ တထံၣ်န့ၣ်ဒုး ဝဲမၤ မၤမၤတၢ်လံ တထံၣ်န့ၣ်ဒုး ပှၤ ဒ်သိးလၢအဝဲဒၣ်သုဝဲခံဂၤန့ၣ်ဒုး တဲဝဲဒၣ်ဒုး ဖုဧၢ တဲဝဲဒၣ် နတၢ်ကူၣ်ဘၣ်ကူၣ်သ့ နတၢ်ဖံးတၢ်မၤဒုး ပသ့လၢာ်လံ တဲဝဲဒၣ်အံၤဒုး မ့ၢ်နကပျဲက့ၤဘၣ် တဲဝဲဒၣ်သုကဘၣ်က့ၤကဒါသုလီၢ်လီၤ တဲဝဲဒၣ် ယၤဒီး မုၢ်ဆ့ၣ်ထီၣ်တနံၤန့ၣ် နၤတထံၣ်န့ၣ်ဒုး ထီၣ်ဝဲဒၣ်တကွံသူတကွံသး ကျီန့ၢ်ဝဲဒၣ်လံာ်ဝံၤလၢာ်လံ တ့ၢ်လီၤပှဲၤတ့ၢ်လီၤလါ ကလိာ်ကၠီထီၣ်ဝဲဒၣ်ဖုသံးတပၤန့ၣ်လံ တထံၣ်န့ၣ် ဖုသံးတဲအီၤ သုသ့ဒီးဃဲၤ သုသ့ဒီးဘီ သုသ့ဒီးတၢ်ကူၣ်ဘၣ် သုသ့ဒီးတၢ်ကူၣ်သ့ သုသ့ဒၣ်ဒၣ်ဝဲကိးမံၤဒဲးန့ၣ် မ့ၢ်တထံၣ်န့ၣ်ဒုး ဖးဖျဲးအိၣ်လံ တထံၣ်န့ၣ်ဒုး ဖးဖျဲးအိၣ်ဝဲဒၣ်ဘျီဒုး ကလိာ်ကၠီလီၤဝဲဘျီဒုး ပှၤ တဲဝဲဒၣ်ခဲဂီၤတနံၤဒုး သးကဘၣ်ဟးက့ၤလီၤ တဲဝဲဒၣ် ယၤဒီး မုၢ်ဆ့ၣ်ထီၣ်ဂီၤမံဂဲၤတၢၢ်ဖီအီၣ်မ့ၤ ဖီအီၣ်ထံဝံၤထီၣ်ဒီး ဘုဘ့ၣ်ခၣ်သးဘျီဒုး ပှၤ တဲဝဲဒၣ်ဘျံးခိၣ်ဟးက့ၤလံ နၤတထံၣ်န့ၣ်ဒုး ဟးက့ၤဘျီအါ တဲဝဲဒၣ်ဖုဧၢ သးအိၣ်ဒီးနၤတမုာ်ဘၣ် တဲဝဲဒၣ်သးကက့ၤ အိၣ်ဝဲဒီးပှၤလၢန့ၣ်က့ၤ နၤတဲဝဲဒၣ် ယၤဒီးအဖုတဲအီၤကွၢ်လၢနက့ၤအိၣ်န့ၣ် ပှၤအံၤသ့ၣ် အပျဲၢ်တပၤန့ၣ်ဒုး တထံၣ်န့ၣ်ဒုး ပျဲထီၣ်စီၤပၤဖိခွါခံလံ တထံၣ်န့ၣ်ဒုးဒီးတၢ်ဘိၣ်ဖိတဘိ ဒီးဖုဟ့ၣ်လီၤဒီးအလံာ်ဖိက့တက့ ဟးက့ၤလံ တထံၣ်န့ၣ်ဒုးသၢဂၤ ဟဲအီၣ်ခံဂၤ ဟးက့ၤဝဲဒၣ်သၢဂၤန့ၣ်ဒုးလၢကျဲန့ၣ်ဒုး ပှၤဆ့ၣ်နီၤတဲတကိးဒၣ်ဘှၢ ဘှၢဘှၢနၤ တထံၣ်န့ၣ်ဒုး ဟးက့ၤ ဟးက့ၤ ဟးက့ၤယံာ်ဘျီဒီးတုၤဝဲဒၣ်လၢ ကၠီၤလိကၠီၤပၤ အဟံၣ်န့ၣ် နၤတထံၣ်န့ၣ်ဒုး တုၤဝဲဒၣ်လၢကၠီၤလိကၠီၤပၤဟံၣ်လံ တထံၣ်န့ၣ်ဒုး တုၤဝဲဒၣ်လၢကၠီၤလိကၠီၤပၤဟံၣ်ဘျီဒုး ပှၤဟးက့ၤထီၣ်ဖဲကၠီၤပၤဟံၣ်ဒီး မုၢ်ဟါန့ၢ်အီၤဖဲန့ၣ် နၤတထံၣ်န့ၣ်ဒုး ပှၤ ဖုန့ၣ်ဒုး ဝဲတဲဒၣ်ကၠီၤလိကၠီၤပၤ မၤမုာ်အဖးတံၢ်သ့ ဘၣ်ဖီအီၣ်မ့ၤဖီအီထံတဖျၢၣ်နၤဧၢ ယၤဒီး မ့ၢ်တထံၣ်န့ၣ်ဒုး ပှၤဝဲတဲသကိးဝဲတၢ်န့ၣ် ဖီအီၣ်ပျးမံၤကီကီဒီး ဖိၣ်ဃဲဖိတဲသကိးတဲသကိးတၢ်မုၢ်ဂၤဂၤန့ၣ် ဒီးဖိမုၣ်တဂၤန့ၣ်ဒုး ကၠီၤလိၣ်ကၠီၤပၤဖိသဒါတဂၤန့ၣ်ဒုး ပှၤနီၣ်ဘၣ်လၢအပၢ်တဲဝဲဒုး လဲၤလူၤဝဲပၢ်ပှၤတဲဝဲဒၣ် အတမ့ၢ်ဘၣ် တဲဝဲဒၣ်အံၤဒုး ဒီးဘၣ်လီၤ တဲဝဲဒၣ် လဲၤဃုန့ၢ်ကွၢ်သးပၢ်ထံၣ် လၢနပၢ်မး တဲဝဲဒၣ် ဒိးတကးက့ၤကၠီၤဖးယံာ်လံ သးပၢ်အံၤဒုး မ့ၢ်ပယၤလဲၣ် မ့ၢ်နမ့ၢ်တထံၣ်န့ၣ်ဒုး ဒီးက့ၤကျဲဖဲလဲၣ် က့ၤကျဲတၢ်န့ၣ်လီၤသ့ၣ်န့ၣ် ပှၤတထံၣ်န့ၣ်ဒုး မုၢ်ဝါထီၣ်အီၣ်မ့ၤအီထံဒုး ကလဲၤဃုက့ၤဝဲဒၣ်ကၠီၤလိၣ်ကၠီၤပၤ ဒိးတကးက့ၤကၠီၤဖးယံာ်လံ န့ၢ်နံၣ်ဆံလံ တဲဝဲဒၣ်အံၤဒုး သးမိၢ်ကွဲးဒီးသးမိၢ် ယသးမိၢ်သးထံၣ်သးပၢ်အီၤဒီး သးတထံၣ်ဘၣ်ဘၣ် တဲဝဲဒၣ်အံၤဒုး ယၤဒီးမ့ၢ်တထံၣ်ဘၣ်ဘၣ်ဒုး ပှၤကိးဘၣ်ပၢ်ဒီး သးကိးဘၣ်ကွၢ်ပၢ်ယဲၢ်ကၠီၤပၤဖိမုၣ်ဒါဒီး ကိးဘၣ်ဒီးပၢ်လၢ ယၤဒီးခဲမုၢ်ဆ့ၣ်ထီၣ်ဂီၤ နီၢ်ကုၤအီၣ်မ့ၤအီထံဘျီဒုး ဝဲလဲၤလံ နၤထံၣ်န့ၣ်ဒုး လဲၤဝဲဒီးကၠီၤပၤဟ့ၣ်လီၤဝဲဒီးအပျဲၢ်န့ၣ် ပှၤကညီန့ၣ်သၢဂၤ တဲဝဲဒၣ်နလဲၤအါဒုးတဘၢဘၣ်မး ဟဲကိး ယၤလဲၣ် မ့ၢ်တထံၣ်န့ၣ်ဒုး ဝဲလဲၤလံ ထံၣ်န့ၣ်ဒုးလဲၤ လဲၤ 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 လဲၤဝဲဒၣ်တုၤလၢ အဝဲဒၣ်ထံကျိနံၤ ထံဖးဒိၣ်ကျိနံၤလံ ထံၣ်န့ၣ်ဒုးလဲၤတုၤလၢထံဖးဒိၣ်ကျိနံၤဘျီဒုး ပှၤမၤတၢ်တဘၣ်နီတလိၣ်ဒီး ပှၤမ့ၢ်တထံၣ်န့ၣ်ဒုး တဲဝဲဒၣ်သးဆံဒုး တဲဝဲဒၣ်အံၤဒုး ယၤဒီးထံၣ်န့ၣ်ဒုး ဝဲအူလီၤတၢ်အူန့ၣ်ဒီး တၢ်န့ၢ်ပာ်စၢၤလၢဖုအံၤသံးအိၣ်လဲၣ် အူလီၤဒီးကဲထီၣ်ဝဲတိၤတဘိဘျီဒုး ပှၤဝဲလဲၤကီကီတၢ်လီၤမၢ်ကီကီ လဲၤကီတၢ်လဲၤတုၤလၢန့ၣ်ပၤဒုး တထံၣ်ဒုးတိၤဘိန့ၣ်ဒုး လီၤမၢ်လၢ ဖဲန့ၣ်လီၤထံၣ်န့ၣ်ဒုး တိၤဘိန့ၣ်လီၤမၢ်လံ ထံၣ်န့ၣ်ဒုး သုဝဲသၢဂၤလွံၢ်ဂၤယဲၢ်ဂၤဒီးအပျဲၢ်န့ၣ်ဒုးလဲၤလီၤထံၣ်န့ၣ်ဒုး လဲၤ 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 ပှၤမ့ၢ်မိၣ်သးအီၣ်မ့ၤဒိၣ်လံ နၤထံၣ်န့ၣ်ဒုး အဃုကွၢ် ဃုကွၢ်ဝဲဒၣ်န့ၣ် ဃုကွၢ်ကၠူၣ်ကွၢ်ကၠူၣ် ပှၤထံၣ်ညီလၢအဝဲကၠီၤပၤ ဒိးတကးတကွံတဃၢၤနၤ မံဘီ ကံဂၤပှၤ တဲဝဲဒၣ်ဘၣ်လဲၤဘ့အီၣ်နၤထံၣ်န့ၣ် လဲၤထီၣ်ကျီလီၤဝဲ ဒိးတကးအဝဲဒၣ် အတၢ်ဖိတၢ်လံၤန့ၣ် ကျီဝဲဝံၤဘျီဒီးအီၣ်ဝဲဒၣ်ဝံၤလံ ထံၣ်န့ၣ် မံနီၤဝဲဒၣ်လၢ ဒိးတကးဒဲပူၤန့ၣ် ထံၣ်န့ၣ် ဒိးတကးမုၣ်ပှၢ်တဂၤဟဲလီၤလံ နၤထံၣ်န့ၣ် တၢ်ပှၤက့ၤကၠီၤပၤအီၣ်ဒိးတကးဒီး တထံၣ်န့ၣ် ဒိးတကးမုၣ်ပှၢ်တဂၤဟဲလီၤဒီး ပှၤဟဲလီၤဒီးပဒူပဒ့ၣ်ဒီးပရူၢ်ဒီးသီၣ်ပူၤကါကါဒီးမတၤဒုးလဲၤဂဲၤတၢ်ပှၤ ယသးဆါအီၣ်အိၣ်ဝဲဒၣ်လၢသၢဂၤ ဒီးနဆါအီၣ်ဒီးကလဲၣ် မုၢ်ဂၤဧၢ သးကဘၣ်အီၣ်သုဒီး ဒီးအီၣ်ဒီးပှၤဒီးဘျီ ကျိးပျုၤဝဲလဲၣ် နတၢ်အံၤဒုး ဘၣ်အီၣ် တဲဝဲဒၣ် လိၤလိၤနကအီၣ်တၢ်န့ၣ်ဒုး နဘၣ်ကွၢ်ထံတၢ်က့ယၤ တဲဝဲဒၣ်မုၢ်ဂၤဧၢ တဲဝဲဒၣ်မ့ၢ်လၢခီအံၤ လီၤဘၣ်ကီလီၤဘၣ်ခဲမုၢ်ဂၤဖါတံၢ်ဒီး ဟဲအိၣ်ညီလၢဒိးတကးကိးညီခဲလၢာ်လၢ် တဲဝဲဒၣ်တထံၣ်န့ၣ်ဒုး ပှၤတထံၣ်န့ၣ် မုၢ်ဂၤတၢ်ဖိဃီဘျီဒုး တထံၣ်န့ၣ်ဒုး သုဝဲသၢဂၤန့ၣ်ဒုး ကျိးထီၣ်ဝဲတၢ်အူဘျီဒုး တၢ်အူကၢဃာ်ဝဲမုၢ်ဂၤလံ တထံၣ်န့ၣ်ဒုး ကိးပသူနာ်က့ကနၣ်သ့ဘၣ် တထံၣ်န့ၣ်ဒုး တၢ်ကၢဃာ်ဝံၤလံ တထံၣ်န့ၣ်ဒုး အိၣ်ဝဲဖဲအဒဲပူၤန့ၣ်ဒုး ပှၤဖိဒိၣ်ခွါမၤကွၢ်မုၢ်ဂၤကတဂ့ၤ တဲဝဲဒၣ် ဝဲခီဒုးနမၤဘၣ်ဒုးကျိးပျုၤဘၣ် တဲဝဲဒၣ်အံၤဒုး ကဘၣ်မၤ တဲဝဲဒၣ် သးတံၢ်ကၠီၤပၤတဂၤန့ၣ် တခီမ့ၢ်လၢ ဒိးတကးလဲၤက့ၤကၠီၤန့ၣ်ဒုး မ့ၢ်ဖးယံာ်အဖးထီအနံၣ်အနံၣ်တဆံလံ အဖိမုၣ်တဲဘျီဒုးဘၣ်ဟဲဃုဂ့ၤလီၤ ဒီးသ့ၣ်ညါက့လဲၣ် တထံၣ်န့ၣ်ဒုး ဒိးတကးဒုးန့ၣ်ဒုး ဒိးတကးမၤအီၤတနၢၤဘၣ် တထံၣ်န့ၣ်ဒုး ဒိးတကးဃ့ဝံသးစူၤအီၤလံ ကလဲၤမ့ၢ်ဘၣ်လဲၤဃုစၢၤ အဝဲဒၣ်နကစၢ်စီၤပၤဒုး သးကလဲၤဃုဒၣ်ဝဲ မ့ၢ်မ့ၢ်ဧါ တဲအီၤန့ၣ်ဒုး တမ့ၢ်တဘၣ်ဒ်လဲၣ် တဲဝဲဒၣ် မ့ၢ်ဝဲယၤ မ့ၢ်တထံၣ်န့ၣ်ဒုးဝဲလဲၤ ပျဲဃဲလီၤဝံၤဒိးတကးန့ၣ် တဲဝဲဒၣ်ပျဲဘီၣ်ဒီးခံဂၤသၢဂၤဒီးဃဲလီၤဝဲဒိးတကးဒုးန့ၣ် ပျးထီၣ်ဒိးတကးက့ၤလံ ဒိးတကးက့ၤ က့ၤက့ၤတုၤဝဲဒၣ်လၢ အသဝီဖိဝဲဂၤဟးကးထံ ကးထံ ကးထံဝဲဒၣ် တအိၣ်ဘၣ်ဖဲဒုးဟးဃုကွၢ်ဝဲဒၣ် ပှၤဒုးဃာ်တၢ် ဒိးတကးဒုးဃာ်တၢ်လၢအီၣ်ဝဲ အီၣ်ဝဲ ဝဲန့ၣ်ဒုးဟးဃုဝဲတဘၣ်လၢၤဘၣ် နမ့ၢ်တၢ်လဲၤဖဲလဲၣ် သ့ၣ်ညါဘၣ်အံၤဒုး တအိၣ်ဘၣ်ဘၣ်ဒီးတဲဝဲဒၣ်ဖဲဒုး သ့ၣ်ညါယဲလဲၣ် နထံၣ်န့ၣ်ဒုး ပှၤကိးဝဲဒၣ် ဒီတကးဝါခိၣ်နၤ တဲဝဲဒၣ်အါ ဒီးတသ့ၣ်ညါ ဒီတကးဝါခိၣ်ဘၣ်ဒီးကအိၣ်ဒံးလၢညါန့ၣ် တထံၣ်န့ၣ်ဒုး ဝဲဟးဃုဟးဃုဝဲဒၣ်ဒီတကးခူပူၤဝ့ၢ်ပူၤဖဲန့ၣ် ဟးလိာ်ကဲထီၣ်သးလၢသၣ်ဘံလါန့ၣ် ဒ်သိးလၢဒီတကးတသ့ၣ်ညါဘၣ်န့ၣ်ဒ်န့ၣ်ဒုး ဟးဃု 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 ဟးဃုဝဲဒၣ်ဘၣ်လံ အဲ တဘၣ်ဒံးဘၣ် တထံၣ်ဒုးတအိၣ်ဘၣ် ဒ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ပကဘၣ်လဲၤဒီးဆူညါလီၤ တဲဝဲဒၣ်တံၤတဂၤဒုးတအိၣ်ဘၣ် ဒ်န့ၣ်ဒုး အိၣ်ဒီးမ့ၢ်တအိၣ်ဘၣ်ဘျီဒီး မုၢ်ဝါထီၣ်တုၤဘျီ သုဝဲအီၣ်ကရီဝဲမ့ၤဖိထံဖိဘျီဒုး ပျၢ်ဝဲဒၣ်တၢ်မုၣ်ပှၢ်ဂၤန့ၣ်ဒုး ပှၤသုအီၣ်မ့ၤဝံၤဒုး တဲဝဲဒၣ်မုၢ်ဂၤဧၢ ပကလဲၤဃုဒီးလီၤ တဲဝဲဒၣ် ဒီးသုမ့ၢ်လဲၤတလဲၤ ဒ်န့ၣ်ဒုး အမုၢ်ဂၤတဂၤန့ၣ်ဒုး အိၣ်က့ၤဝဲလၢအတၢ်လီၢ်န့ၣ် မုၢ်ဂၤနာ်က့ဒီတကးမုၣ်ပှၢ်အိၣ် ဆိကမိၣ်ကါဒီးဂၤဒ်န့ၣ်ဒုး ဆိကမိၣ်ဒီးမ့ၢ်ပှၤယဲၢ်ဂၤ မ့ၢ်ပှၤအိၣ်သဝီအိၣ်ဒူအိၣ်သဝီဖုလဲၣ် ဒ်န့ၣ်ဒုး ဝဲတသ့ၣ်ညါဘၣ် ဒ်န့ၣ် အဝဲအိၣ်လီၤဒ်န့ၣ်ဒုး ဝဲအိၣ်ဝဲဒၣ်မုၢ်မုၢ်နီၢ်နီၢ်ကၠါကၠါနးနးလီၤဒ်န့ၣ်ဒုး ပုၢ်ဒီးဒ်န့ၣ်ဝဲလဲၤ လဲၤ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 ပှၤ ဒ်န့ၣ်ကၠီဝဲဒၣ်လၢ အနူၢ်ပျီၤကိၢ်ကျိသးလၢဒွဲၣ်တဂၤတဘ့ၣ်တဂၤတဘ့ၣ် ကၠီလၢလၢန့ၣ် လီၤနၤဒ်န့ၣ်အါ တဲဝဲဒၣ်ပှၤဟဲလံ တၢ်မၤခိၣ်ဒုး ဒ်န့ၣ်ဒုး သုဝဲသ့ၣ်ညါဝဲလံ နပှၤလဲၤတုၤလံ အံၤဒုးပှၤ တထံၣ်န့ၣ်ဒုးဝဲကးလံ နထံၣ်ဒုးဝဲကးဝဲဒၣ်သုပာ်ဆူးပာ်သဝီဖုလဲၣ် တထံၣ်န့ၣ်ဒုးပာ်ဝဲဒၣ်ဆူးလၢ အဝဲဒၣ် တၢ်ခံကီၢ်နထံၣ်န့ၣ်ဒုးဝဲလဲၤကွၢ်လံ တထံၣ်န့ၣ်ဒုးဝဲလဲၤကွၢ်ဒုး ပှၤအပျဲၢ်အဘီၣ်ဒုးထံၣ်လီၤလံ အပှၤတဂၤန့ၣ်လီၤ တဲဝဲဒၣ်တၢ်ဒီတကးဟဲဖီၣ် ဖးယံာ်လံ တဲဝဲဒၣ်အံၤဒုး အါ မ့ၢ်ဟဲဖီၣ်ဖးယံာ်ဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် ပမၤက့ၤန့ၣ် အတထံၣ်န့ၣ်ဒုး အဝဲပျၢ်လီၤဝဲဒၣ်အပျဲၢ်တဂၤလံ တထံၣ်န့ၣ်ဒုး ပျၢ်လီၤဝဲဝံၤဘျီဒုး ပှၤဝဲလဲၤပျဲၢ်လဲၤသိးထီၣ်က့ၤဝဲဒၣ်တၢ်ဖိတၢ်လံၤဘျီဒုးဝံၤလၢာ်လံ တထံၣ်န့ၣ်ဒုး ပှၤပျၢ်ထီၣ်ဝဲဒၣ်ပှၤဘၣ်ဆီၣ်ဘၣ်ဆူး ရၢန့ၣ်ဒီးလၢအဝဲဖဲန့ၣ်လီၤ တထံၣ်န့ၣ်ဒုး ဒီးကၠီၤပၤတဂၤန့ၣ်လံ တထံၣ်န့ၣ်ဒုး ပှၤပျၢ်ထီၣ်ဝံၤဘျီဒုးဝဲအိၣ် တထံၣ်န့ၣ်ဒုး ဟးက့ၤအိၣ်ဝဲလၢတၢ်ဃၢၤန့ၣ် တဲတကိးဝဲဒၣ်ဝံၤဘျီဒုး ပှၤကၠီၤပၤဂီၤခိၣ်လဲၤလီၤလံ တထံၣ်န့ၣ်ဒုး လဲၤလီၤကွၢ် ဒီတကးကၠီၤပၤဟဲလဲၤလီၤကွၢ်ဒီး ပှၤတဂၤလဲၤဖုလဲၣ်အါ ဖုဘၣ်ဘၣ်လဲၣ် ပှၤတဂၤဒုး မ့ၢ်တထံၣ်န့ၣ်ဃုနၢဃုနၢဝဲအလီၢ်တဘၣ်လၢၤဘၣ် တထံၣ်န့ၣ်ဒုးပှၤ ဒုးအီၣ်ဘၣ်လၢ တၢ်အီၣ်လၢၤဘၣ် တဲဝဲဒၣ်တၢ်အံၤဒုး ယၤဒီး မ့ၢ်တထံၣ်န့ၣ်ဒုးဝဲအိၣ် လီၤနၤထံၣ်န့ၣ်ဒုးဝဲအိၣ်တဲတကိးဝဲတၢ်ဖဲန့ၣ်တံၢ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 ်ဘျီဒုး တဲတကိးဝဲတၢ်န့ၣ်ဝံၤလံ တထံၣ်န့ၣ်ဒုးတဲတကိးဝဲတၢ်ဝံၤမုၢ်မုၢ်နီၢ်နီၢ်ကၠါကၠါနးနးလံ တထံၣ်ဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဝဲအိၣ်ဖဲန့ၣ် အိၣ်ဝဲဒၣ်တုၤလၢ အဝဲဒၣ်ဃုတၢ်မုၢ်ဟါ ဒီးထံၣ်ဂ့ၤအတံၤဂၤန့ၣ် ထံၣ်ဝဲမုၢ်ဟါဘျီဒုးအါ တဲဝဲဒၣ် နကဘၣ်က့ၤပၠးပခံလီၤ တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး ဝၤဒီး အဝဲဟးက့ၤပိာ်ထီၣ်အဖိဒိၣ်ပၢ်န့ၣ်ခံလံ တထံၣ်န့ၣ်ဒုးဟးက့ၤ ဟးက့ၤဝဲတုၤလၢပှၤဟံၣ်တဖျၢၣ် တုၤပှၤဟံၣ်ကၠါအီၤ တဲဝဲဒၣ်အံၤမ့ၢ် သးတံၢ်ဒီး မ့ၢ်ဒီးပှၤကွၢ်လီၤဒီး ပှၤမ့ၢ်တထံၣ်န့ၣ်ဒုး မံတီၢ်ဝဲဖဲပှၤဒူ မံတီၢ်ဝဲဖဲဝီတဝီန့ၣ် နထံၣ်န့ၣ်ဒုး မံတီၢ်ဝဲဝံၤဘျီဒုး မုၢ်ဆူၣ်ဝါထီၣ်တုၤဘျီဒုး ဟးက့ၤဝဲနထံၣ်န့ၣ်ဒုး ဟးက့ၤဝဲလံ တထံၣ်န့ၣ်ဒုး ဟးက့ၤတုၤဝဲဒၣ်လၢအတၢ်လီၢ်တၢ်ကျဲဒီးတုၤဒီးလၢတဆီဘၣ်တဆီ ဆီဘၣ်ဆီဒ်န့ၣ် ဟးက့ၤတုၤဝဲဒၣ်လၢ အဝဲဒၣ်အမံၤပှၢ်တဝီပူၤလံ တထံၣ်န့ၣ်ဒုး ဝဲက့ၤတုၤအီၤဒုးဒီး အဖိလံၤသ့ၣ်ညါသ့ၣ်ကိးက့ၤအီၤ လၢာ်ပျီ နထံၣ်န့ၣ်ဒုး ဟးက့ၤဝဲတုၤဘျီဒီး ပှၤတဲဝဲဒၣ်ဘၣ်ကိၢ်ဘၣ်ဂီၤဘၣ် တတုၤဝဲလၢဟံၣ် တုၤဝဲလၢအဃီဘျီဒီး အဖိအမါ ကကံန့ၢ်က့ၤဝဲဒၣ်စုအခီၣ်လီၤ တဲဝဲဒၣ် ယၤဒီးမ့ၢ်က့ၤန့ၢ်က့ၤစုခီၣ်ဒီးဘၣ်ဒီးကိးညါယဲတၢ်ပျံၤတၢ်ဖုး ဒီးတအိၣ်လၢၤယဲဘၣ်အဃိန့ၣ် မ့ၢ်တထံၣ်န့ၣ်ဒုး ကံန့ၢ်ဝဲစု ကံန့ၢ်ဝဲခီၣ်မုၢ်မုၢ်နီၢ်နီၢ်လံ ဖိမါဘၣ် မၤန့ၢ်အီၤဝံၤဘျီဒုး ပှၤတထံၣ်န့ၣ်ဒုး ဟးက့ၤတုၤဝဲလၢဒံၣ်အိၣ်ဒံၣ်အိၣ်ဖိဘျီ ဒံၣ်ဖိသးခု တီၢ်ဝဲတၢ်ဖိတဂၤန့ၣ် မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုးဝဲအိၣ်လီၤထံၣ်န့ၣ်ဒုး အဝဲအိၣ်လံတ့ၢ်န့ၣ်ဒီး ပှၤက့ၤဒီးခဲဂီၤတနံၤဒုး တဲဝဲဒၣ်သးကဘၣ်ဟးက့ၤလီၤနၤတံၤသ့ၣ်ဧၢ, တဲဝဲဒၣ်အၢ, ယၤဒီး ယံာ်ဘျီဒီး အဝဲတဲသကိးဝဲတၢ်ဒီးအဖိမုၣ်န့ၣ်, ထံၣ်န့ၣ်ဒုး ပိစီၤပၤဖိမုၣ်တဂၤမ့ၢ်ဒိးတၢ်ဂ့ၤသံဝါလၢာ်မးတဘၣ်, အဝဲကွၢ်ဝဲဒၣ်န့ၣ် သူၣ်တကဲၤသးတကဲၤလီၤ. တထံၣ်န့ၣ်ဒုး ပှၤတဲဝဲဒၣ်ခွါမုၣ်ခဲဂီၤတနံၤဒုး သးကဘၣ်ဟးက့ၤလီၤနၤ, တဲဝဲဒၣ်သးကဘၣ်က့ၤလီၤ, တဲဝဲဒၣ်အံၤဒုးအၢ, ယၤဒီး မုၢ်ဆ့ၣ်ထီၣ်တနံၤဒုး အဝဲဟးက့ၤလံ, ထံၣ်န့ၣ်ဒုး ဟးက့ၤ ဟးက့ၤ ဟးက့ၤတုၤဒီးပှၤသဝီတဖျၢၣ်, ဟးက့ၤ ဟးက့ၤ ဟးက့ၤဒီးတုၤဒီးပှၤလၢအသဝီလံ, တထံၣ်န့ၣ်ဒုး ဟးက့ၤအိၣ်ဝဲဒၣ်လၢစီၤပၤဖိခွါဒီး တထံၣ်န့ၣ်ဒုး ဟးက့ၤတုၤအါ, သုလဲၤမၤလိတၢ် ကၠၢ်ကၠၢ်နးနးလံဧါ, ပၢ်တဲအီၤအါ, ဘၣ်ကိၢ်ဘၣ်ဂီၤဘၣ်, တဲဝဲဒၣ်လဲၤမၤလိတၢ် မူးမူးနီၢ်နီၢ်ကၠၢ်ကၠၢ်နးနးလံ, တဲဝဲဒၣ်ပၢ်သ့ၣ်ဧၢ, တဲဝဲဒၣ်အံၤဒုးပှၤ ဒ်သိးလၢအပျဲၢ်အဘီၣ်အီၤဒုး တဲဝဲဒၣ်သးကဘၣ်က့ၤလီၤလၢသးဟံၣ်က့ၤလီၤ, တဲဝဲဒၣ်သးအိၣ်ဖဲဒုးအိၣ်သ့ဘၣ်, ထံၣ်န့ၣ်ဒုးတဲဝဲဒၣ် သးအိၣ်နၤဧၢ, ယၤဒီးဘၣ်နအိၣ်လၢန့ၣ်ဒီး ကွၢ်ဟံၣ်ကွၢ်ဃီယဲအီၤဒီး အၢ, ယၤဒီးဒုးအဝဲဟးက့ၤ တုၤဝဲဒၣ်လၢအမိၢ်အိၣ်လံ, နထံၣ်န့ၣ်ဒုး ဟးက့ၤလီၤတုၤဝဲဒၣ်လၢအမိၢ်အိၣ်ဘျီဒုးပှၤ ဒီးနလဲၤမၤလိတၢ်ဖးယံၤဖးထီဒီး ဖိခွါနကသ့ဝဲဒီးသ့အမိၢ် စီၤပၤဖိခွါမး, အါ, စီၤပၤဖိခွါဒုးသ့ဝဲယၤ တထံၣ်န့ၣ်ဒုးပှၤ ဝဲအိၣ်လံ, အိၣ်ဝဲဒီးအမိၢ်န့ၣ်, တၢ်တဂၤန့ၣ်ဒုး ပှၤမုၢ်ဆ့ၣ်ထီၣ်တနံၤဒုး ဟးက့ၤဒၣ်န့ၣ်တုၤဒုး ဘၣ်ဒီးပှၤကဘၣ်လဲၤဖဲးသံၣ်ဖဲးဃုာ်ယဲလီၤ. တထံၣ်န့ၣ်ဒုး ပှၤအိၣ်ဖဲအိၣ်အိၣ်ပၢ ရဲၣ်န့ၣ်ဒုး ပှၤလဲၤဖဲးသံၣ်ဖဲးဃုာ်လၢာ်လံ. ထံၣ်န့ၣ်ဒုး ပှၤဝဲက့ၤတုၤဝဲတဲမူသု တဲဝဲဒၣ် တၢ်လဲၤတၢ်နံၣ်ပှဲၤအံၤဒုး နဘုနဖီတအိၣ်ဘၣ်ဒုး သးကဘၣ်လဲၤမၤအီၣ်သံၣ်မၤအီၣ်ဃုာ်လီၤ. တမ့ၢ်စီၤပၤဘၣ် ကၠၢ်ကၠၢ်အံၤဒုး ပဝဲဒၣ်ဒုး အၢ ယၤဒီးဖိခွါကွၢ်လၢနၤန့ၣ် မ့ၢ်တထံၣ်န့ၣ်ဒုး အဝဲကွၢ်ဒီးလံ, ထံၣ်န့ၣ်ဒုး အဝဲလဲၤဖဲးသံၣ်ဖဲးဃုာ်လံ, အဖိခွါန့ၣ်ဒုး လဲၤဖဲးဝဲသံၣ်ဖဲးဝဲဃုာ်ပှၢ်တအံၤဘၣ်နၤ ပှၤနထံၣ်ဒုး တၢ်အဝဲလဲၤတၢ်နံၣ်ပှဲၤန့ၣ်ဒီး အမိၢ်ခီဒီးအိၣ်ဒီးပှၤဟ့ၣ်ဒုးအီၣ်တနီၤယါန့ၣ် ဒီးလဲၤဖဲးဝဲဃုာ်န့ၣ် လီၤဝဲဒၣ်လွံၢ်နၤနၤ ထံၣ်န့ၣ်ဒုး လဲၤဖဲးသံၣ်ဖဲးဃုာ်ဝဲတဂၤလီၤနၤ ကျီဝဲဒၣ်န့ၣ် ကျၢ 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 ကျၢလူၤ ကစၢၢ်ကပၤန့ၣ် ဖဲးဝဲဒၣ်ဝံၤလံ. တထံၣ်န့ၣ်ဒုး ပှၤကျီခိၣ်ကျီဆံ ဝဲဒၣ်အခိၣ်အဃၢၤက့ၤ နထံၣ်န့ၣ်ဒုး ကျီခိၣ်ကျီဆံဝဲဒၣ်အခိၣ်အဃၢၤမူးမူးနီၢ်နီၢ် ကၠၢ်ကၠၢ်နးနး ကွၢ်တရံးဝဲဒၣ်ဝးဝးအါ တၢ်ဒုးကဘၣ်လီၤလၢလွံၢ်နၤလံ တဲဝဲဒၣ်. မ့ၢ်တထံၣ်န့ၣ်ဒုး ဝဲဟးက့ၤလံ ထံၣ်န့ၣ်ဖဲးဝဲဃုာ်လီၤဘျီဒုး ပှၤလဲၤကွၢ်ပတဂၤဖဲးသံၣ်ဃုာ်ဝဲ ဖးလဲၢ်ဖးထီ သ့ၣ်ညါကဲလဲၣ် ပှၤတဲဝဲဒၣ်ဟးက့ၤတုၤလၢအဟံၣ် တုၤဝဲဒၣ်လၢအဃီလံ တဲဝဲဒၣ် မိၢ်ကၠးဖိခွါဧၢ နဖဲးလီၤပှဲၤနၤလဲၣ် တဲဝဲဒၣ်. သးကွၢ်ကွၢ်ဝးဒုးကလီၤလွံၢ်နၤပူၤ အလဲၣ်တလၢဧါဒုး အါ တလဲၣ်ဘၣ်မိၢ်ပၢ်ဧၢ အပၢ်ဒုးတအိၣ်ဘၣ်ကဲဘၣ်ဒီးပှၤန့ၣ် တဲဝဲဒၣ် အံၤဒုးသးဖဲးလီၤလွံၢ်နၤအံၤ တဲဝဲဒၣ်အိၣ်ဒၣ်လၢဟံၣ် တဲဝဲဒၣ်ကွၢ်ထွဲဒီးဟံၣ်ခိၣ်ဟံၣ်ဃၢၤဒီးတၢ်ဖိတၢ်လံၤအိၣ် ကဲတကဲတမှဲၤ ကၠီၤလိၣ်ကၠီၤပၤလဲၤမၤလိတၢ်ဒီး ကၠီၤလိၣ်ကၠီၤပၤဒီးဟးက့ၤတုၤဒီးတၢ်ဟ့ၣ်လီၤကျိၣ်စ့ကဲနၤတထံၣ်န့ၣ်ဒုး ပှၤဟ့ၣ်လီၤဝဲဒၣ်ကျိၣ်စ့မုၢ်မုၢ်နီၢ်နီၢ်ကၠၢ်ကၠၢ်နးနးလံ နထံၣ်န့ၣ်ဒုး ပှၤဝဲလဲၤဃုာ်ဝဲဒၣ်တတီၤဖိ ဝဲလဲၤဒွဲၣ်ဝဲအဃုာ်လံ တထံၣ်န့ၣ်ဒုး ဒွဲၣ်ဝဲဒၣ်အသံၣ် ဒွဲၣ်ဝဲဒၣ်အဃုာ်မုၢ်မုၢ်နီၢ်နီၢ်ကၠၢ်ကၠၢ်နးနး နထံၣ်န့ၣ်ဒုး အတၢ်အူအီၣ်ညီက့နထံၣ်န့ၣ်ဒုး ပှၤကွၢ်ဝဲဒၣ်တၢ်အူအီၣ်လၢာ်ကၠီ နထံၣ်န့ၣ်ဒုး ပမ့ၢ်တထံၣ်ဒုးအိၣ်ဒၣ်ဝဲ ထံၣ်န့ၣ်ဒုး ဃုာ်တလီၤဒုးသးဖဲးဒၣ်ဒုးဖးအူညါနၤ အဝဲယၤဒီး မ့ၢ်အူဒီးအူဝဲန့ၣ် တထံၣ်န့ၣ်ဒုးဝဲအိၣ်လံ နထံၣ်န့ၣ်ဒုး အဝဲအိၣ်ဘျီဒုးပှၤတဲဝဲဒၣ်အံၤဒုး ခဲဂီၤတနံၤဒုးပှၤသးကဘၣ်လဲၤထီၣ်ဟးလၢသးဃုာ်သးမိၢ် တဲဝဲဒၣ်အၢ ယၤဒီးမ့ၢ်တထံၣ်န့ၣ် မုၢ်ဆ့ၣ်ထီၣ်တနံၤဘျီဒုး အဝဲအီၣ်မ့ၤအီထံဝဲဝံၤလံ ထံၣ်န့ၣ်ဒုး အီၣ်မ့ၤအီထံဝဲဒၣ်ဝံၤမုၢ်မုၢ်နီၢ်နီၢ် ကၠၢ်ကၠၢ်နးနးလံ နထံၣ်န့ၣ်ဒုး အီၣ်မ့ၤအီထံဝဲဒၣ်ဝံၤမုၢ်မုၢ်နီၢ်နီၢ် ကၠၢ်ကၠၢ်နးနးဘျီဒုး ပှၤဝဲလဲၤထီၣ်ဝဲဒၣ် လၢအဃုာ် လဲၤထီၣ်ဝဲတုၤလၢအဃုာ်ပူၤလံ ထံၣ်န့ၣ်ဒုး လဲၤတုၤဝဲလၢအသံၣ် တုၤဝဲလၢအဃုာ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် အိၣ်လံ ကဂိၢ်က့ၤဝဲဒၣ်တၢ်လၢအံၤလၢဘၣ်ပူၤစဲးပူၤမွဲကျီတီၢ်ထီၣ်ဝဲဒၣ်တၢ်လၢအံၤဒုးပှၤကရံၣ်ဒံၣ်လံ, တထံၣ်န့ၣ်ဒုးကျီဟဲသ့မနၤ, ဟဲတသ့ဘၣ်, တထံၣ်န့ၣ်ဒုးဝဲအိၣ်လီၤ တထံၣ်န့ၣ်အိၣ်ဝဲဝံၤဒီးဒုးသီကယီဘျီဒုးမၢလီၤဝဲဒၣ် အဝဲဒၣ်ဘုချံလံ, နထံၣ်န့ၣ်မၢလီၤဝဲဒၣ်လၢအမိၢ်န့ၣ် အမိၢ်ဟးဃုပှ့ၤန့ၢ်အီၤ ဘုချံတနီၤနီၤပာ် တနီၤနီၤတလိၣ်ဘၣ်, ယံာ်ဘျီတၢ်ပှ့ၤန့ၢ်အီၤဒီး ဘုသၢခါဒီးသၢမံၤလီၤ နထံၣ်န့ၣ်ဒုးတၢ်ပှ့ၤန့ၢ်အီၤမူၤနီၢ်နီၢ် ကၠၢ်ကၠၢ်နးနးလံ, ထံၣ်န့ၣ်ဒုးတၢ်ပှ့ၤန့ၢ်အီၤဒုး ပှၤမ့ၢ်တထံၣ်န့ၣ်ဒုးထိၣ်လီၤလံ, ထံၣ်န့ၣ်ဒုးထိၣ်ဝဲဒၣ်ဝံၤဘျီဒုး, တထံၣ်ဒုးထိၣ်ဝဲဒၣ်ဝံၤလီၤ ဝဲတ့တီၢ်တ့ဒဲး, အမိၢ်တဲအီၤ ဖိခွါဧၢ, သးဝဲဒၣ်ဒုးသးကဘၣ်က့ၤလီၤအိၣ်လၢဒူပူၤတဘျီပူၤ အိၣ်ဒီးထိၣ်တဘ့ၣ်ဆီတဘ့ၣ်, အိၣ်ဒီးတၢ်ဖိတၢ်လံၤအိၣ်က့ၤ နဲဒၣ်နမၤလၢဃီဒီးမၤ, ယမၤမ့ၢ်ဆူၣ်လၢဃီဒီး, မ့ၢ်တထံၣ်န့ၣ်ဒုး ဖးပျဲအိၣ်လံ, နထံၣ်န့ၣ်ဒုး ဖးပျဲအိၣ်ဝဲဒၣ်ကၠၢ်ကၠၢ်နးနးလီၤ, ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဖးပျဲထိၣ်လီၤသံးထိၣ်လီၤဝံၤဘျီဒုး, အိၣ်ဝဲဒၣ်ကၠၢ်အံၤ ဟးဃုခးအီၣ်ဝဲဒၣ်ထိၣ်ဖိလံၤဖိဒီးတၢ် လဲၤဝဲဒၣ်လၢအံၤလၢဘၣ်န့ၣ် နတထံၣ်န့ၣ်ဒုး ဟးဃုဝဲဒၣ်တၢ်, တၢ်ပှၤဟ့ၣ်လီၤ ကၠီဒုးမုၢ်မုၢ်နီၢ်နီၢ်လီၤ နတထံၣ်န့ၣ်ဒုး ဝဲလဲၤဖဲးသံးဖဲးဃုဝဲထိၣ်လီၤဝဲဝံၤဘျီဒုး ပှၤဖးပျဲအိၣ်လီၤ တထံၣ်န့ၣ်ဒုးထိၣ်လီၤဝံၤဘျီဒုး အပုၢ်န့ၣ် ဟဲထီၣ်ဝဲကဲးကဲး, ကဲးကဲး နတထံၣ်န့ၣ်ဒုး တၢ်ဟဲထီၣ်ထီထီၣ် ဖးလဲၢ်ဖးထီ နတထံၣ်န့ၣ်ဒုး မ့ၢ်တထံၣ်န့ၣ် တဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုးဝဲအိၣ်လၢဃုာ်တဂၤ, ထံၣ်န့ၣ်ဒုး လဲၤဃုအီၣ်ဃုအီဝဲဒၣ်တၢ်လၢန့ၣ်ဘျီဒီး ဟးက့ၤတုၤအီၤ ဆှၢလီၤန့ၢ်ဒီးအမိၢ်န့ၣ်, နထံၣ်န့ၣ်ဒုး ဆှၢလီၤန့ၢ်ဝဲဒၣ်တနံၤဘၣ်တနံၤ, တသီဘၣ်တသီက့ၤ, တထံၣ်န့ၣ်ဒုး ဆှၢလီၤန့ၢ်ဝဲဒၣ်ဒီး အမိၢ်အပၢ်လံ, အါ မ့ၢ်တထံၣ်န့ၣ် ဒ်သိးဒီးလၢ ဝဲန့ၣ်ဒုး အိၣ်လၢကသံၣ်လၢဃုာ် ဒ်သိးလၢ စီၤပၤဖိခွါန့ၣ်ဒုး ပှၤ တၢ်ပိာ်မုၣ်လၢအဟးက့ၤလဲၤလူၤန့ၢ်ဝဲဒၣ်အပၢ်တဂၤန့ၣ်ဒုး လဲၤလူၤဝဲဒီးအပၢ်န့ၣ် ပှၤ တၢ်ဟဲတုၤလၢအဟံၣ်အဃီယဲနၤတထံၣ်န့ၣ်ဒုး ဟဲတုၤလီၤဒုး ပှၤ တထံၣ်န့ၣ်ဒုး ပှၤဒီးစီၤပၤအီၤဒီးကွၢ်ဒီး တၢ်ဖိခွါမ့ၢ်မၤဒုးကသ့ မ့ၢ်လဲၤတထံၣ်ဒုး အါ ဘၣ်ကိၢ်ဘၣ် တထံၣ်န့ၣ်ဒုးတဲဝဲဒၣ် မၢဖိခွါန့ၣ် မၤထံၣ် တထံၣ်န့ၣ်ဒုး ပှၤ န့ၣ်အဖိခွါဒုး ကမၤလီၤ နထံၣ်န့ၣ် အါ ပာ်ဒံး ပာ်အဲၣ်လံ နထံၣ်န့ၣ်ဒုး ကွၢ်ဒီးလၢတၢ်စူၤခါဒီးနထံၣ်န့ၣ်ဒုး ဟဲတုၤဝဲဒၣ်လၢပှၤဟံၣ်လံ တထံၣ်န့ၣ်ဒုး ဟဲတုၤဒုး ပှၤကးကးဝဲဒၣ်စီၤပၤဖိခွါ ကၠီ ထံဝါန့ၣ် နထံၣ်န့ၣ်ဒုး နီၢ်ချုးဘီဒုး ပှၤကအဲၣ်ဒိးကၠီထံဝါလီၤ. အံၤဒုးပှၤ တထံၣ်န့ၣ်ဒုး နၢ်ဟူထီၣ်ဒၣ်လၢအတကိးတဂၤနၤအံၤဒီး ပှၤဂၤန့ၣ်ဒုးမၤ အမါန့ၣ် သးဝဲဒၣ်ဒုးဘၣ်ဒီးသးမၤတအိၣ်ဘၣ်. တထံၣ်န့ၣ် နီၢ်ချုးဘီတဲနတကိးလၢ လဲၤမၤလိတၢ်မၤအိၣ်လၢ ဃုာ်လၢဒဲန့ၣ် ဒီးတဲဝဲဒၣ်ခွါဧၢ, တဲဝဲဒၣ်ခွါ ကၠီထံဝါဧၢ, တဲဝဲဒၣ်ပလဲၤဟးလၢအဟံၣ်ယၤ, တဲဝဲဒၣ်ခါဒုး ခါဒုးလဲၤလဲၤယၤတထံၣ်န့ၣ်ဒုး လဲၤဝဲဒၣ်တတိဝဲဘၣ်, တထံၣ်န့ၣ်ဒုး လဲၤဝဲဒၣ်တတိဝဲဘၣ်ဘျီဒုး ဒ်သိးလၢ နီၢ်ချုးဘီန့ၣ်ဒုး အိၣ်ဝဲဒၣ်လၢ အန့ၣ် ဒ်တဲတကိးဝဲဒၣ်ဒီးကၠီ တဂၤန့ၣ် အမိၢ်ဘျီဒုး တဲတကိးဝဲဒၣ်ဝံၤလံ, တဲဝဲဒၣ်ပမ့ၢ်ပျီသးခဲကိးမးလိာ်နဖိခွါက့ၤ, ဒီးသးဖိခွါဒီးတဲဝဲဒၣ် အတၢ်ဟးက့ၤလီၤမးမးလဲၣ်, တၢ်မ့ၢ်သးဖဲ က့ၤကီမီကိးသီဒံးဒီး တၢ်မ့ၢ်ပျီသးခဲကိးဒုး နီၢ်ချုးဘီတဲအီၤ အဝဲဒၣ်သးပျီသးဒီးကၠီထံဝါ နီၢ်ချုးဘီန့ၣ် တၢ်တဲအီၤမၢလဲၤက့ၤ, ယၤဒီး ထံၣ်န့ၣ်ဒုး သုဝဲတဲတကိးဝဲဒၣ်ဒီး ပှၤမိၢ်အီၣ်မ့ၤအီထံဖဲန့ၣ်ဝံၤဘျီဒုး ဘျံးခိၣ်က့ၤကဒါဒ်န့ၣ်ဒုး က့ၤထီၣ်ကဒါတုၤလံ, တထံၣ်ဒုးက့ၤထီၣ်တုၤဝဲဒၣ်လၢ ယဃီဒုး ပှၤတထံၣ်န့ၣ်ဒုး ဒ်သိးလၢစီၤပၤဖိခွါတဒါအီၤဒုး ပှၤကပျီသးလီၤ, တထံၣ်န့ၣ်ဒုး ဝၢ်လီၤပအံၤ ဝၢ်လီၤဝဲဒၣ်ပကၠီမုၢ်မုၢ်နီၢ်နီၢ်လီၤ, တထံၣ်န့ၣ်ဒုး ဝၢ်လီၤပအံၤပကၠီကၠၢ်ကၠၢ်နးနး တဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုးပျီသးလံ, တၢ်တနံၤတခီန့ၣ်ဒုး ပျီဝဲဒၣ်သးမုၢ်မုၢ်နီၢ်နီၢ်ကၠၢ်ကၠၢ်နးနးလီၤဒီး စီၤပၤဖိခွါန့ၣ်ဒုး ပၢ်တံၤစီၤပၤဖိမုၣ် သးအီၣ်သးအီဒုး တဘၣ်တုာ်အီၣ်ဘၣ် တဲဝဲဒၣ်ဒီဒူၣ်ဒီထၢ လီၤတံၢ်န့ၣ်ဒုး ဖျီဝဲသး 7 နံၣ်ဒီး 7 နၤဒုးဝံၤလံ, နၤတံၢ်န့ၣ်ဒုး ဖျီဝဲဒုးကွၢ် ဒ်သိးလၢအဝဲဒၣ် စီၤပၤဖိခွါဒုး တဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ် သးလဲၤအိၣ်ဒီးနၤဒုးအိၣ်တသ့ဘၣ် တဲဝဲဒၣ် သးမိၢ်သးပၢ်သးဝဲဒၣ်အံၤ သးအိၣ်တဂၤလီၤ တဲဝဲဒၣ် သးပျဲအါ ဒီးနအိၣ်မ့ၢ်သ့ဘၣ်ဒီး ပကဟဲအိၣ်ကဒါယၤဒီး ယၤဒီး နမ့ၢ်ဟဲအိၣ်ကဒါဒီးဟဲအိၣ် ယၤဒီးတထံၣ်န့ၣ်ဒုးပှၤ ဒ်သိးလၢ စီၤပၤဖိမုၣ်သဒါနချုၣ်ဘီန့ၣ်ဒုး က့ၤလံ, နၤတံၢ်န့ၣ်ဒုး က့ၤဝဲတုၤလၢတၢ်လီၢ်တၢ်ကျဲ က့ၤဟံးန့ၢ်က့ၤဝဲဒၣ်ကးဝဲပၢ် ပၢ်တဲအီၤ ဖိမုၣ်လဲၤအိၣ်ဃီ ဒီးတၢ်သးဝးန့ၣ် တၢ်အိၣ်ဒီတဂၤလီၤ တဲဝဲဒၣ် ပုၢ်ဝဲၢ်တအိၣ်ဒီးစီၤပၤတဂၤန့ၣ် ယၤဒီး နခီဒီးပပုၢ်အိၣ်ဝဲၢ်အိၣ် ပကၠီအိၣ်ပနီၢ်အိၣ်ဒီးတထံၣ်န့ၣ်ဒုး မ့ၢ်ကန့ၣ်လၢလဲၤအိၣ်ဃီ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲဟဲအိၣ်လံ ဒိးထီၣ်ဒီးလံာ်ဒီးကျီၢ်ဘျီ ပှၤဟ့ၣ်လီၤဝဲဒၣ်ကယဲၢ် မ့ၢ်အတၢ်ဖိတၢ်လံၤန့ၣ်ဒုး အမိၢ်အပၢ်ဟ့ၣ်လီၤဝဲဒၣ်ခဲလၢာ်ဘျီသ့လီၤ. တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ပှၤဟ့ၣ်လီၤလၢာ်လံ တထံၣ်န့ၣ်ဒုး သးဆံးဝဲလီၢ်ဒိၣ် ဟဲက့ၤထုးဝဲဒၣ်တုၤလၢဟံၣ်တုၤလၢဃီလံ တထံၣ်န့ၣ်ဒုး ဟဲက့ၤထုးဝဲတုၤဘျီဒုး ပှၤ မ့ၢ်တထံၣ်န့ၣ်ဒ်သိးလၢ အဝဲဒၣ်အံၤဒုး တဲဝဲဒၣ်တထုးတၢ်လၢာ်လံ တဲဝဲဒၣ်အံၤဒုး သးကဘၣ်က့ၤထီၣ်ယလီၤ သးဟဲအိၣ်ကိးနၤဘျီဒုး ပှၤတဲတကိးတဲတကိးတၢ်ဒီးတကိးဂၤန့ၣ်ဘျီဒုး နမ့ၢ်လီၤဘၣ်တၢ်ကီတၢ်ခဲန့ၣ် နမ့ၢ်ယၢၤထီၣ်ယမံၤန့ၣ် ယတုၤလီၤ. ယမ့ၢ်လီၤဘၣ် တၢ်ကီတၢ်ခဲဒီး အဝဲဒၣ်ဟဲမၤစၢၤယၤက့ၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဝဲကျီနီၣ်ဝဲဒၣ်ဝံၤတဝီဝံၤတဝီ တဝီဝံၤတဝီန့ၣ် တထံၣ်န့ၣ်ဒုး ပှၤအိၣ်က့ၤဒီးတဂီၤလီၤ. တထံၣ်န့ၣ်ဒုး အိၣ်က့ၤဝဲတဂီၤန့ၣ်ဒုး ဝဲကျီဝဲဒၣ်နီၣ် ဘျီဒုး မ့ၢ်တထံၣ်န့ၣ်ဒုး တၢ်အိၣ်လၢပူၤဒဲးတဂၤဒီး ဘုတဆွဲဘီထီၣ် တဆွဲဘီထီၣ်လံက့ၤ တဲပျးတၢ်န့ၣ် အိၣ်ဝဲဒၣ်ဝံၤလံ တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဟဲက့ၤ အိၣ်ဝဲဒၣ်တတီၤဖိခွါဝဲဒၣ် ယံာ်ယံာ်ထၢထၢဘျီဒုး တဲဝဲဒၣ်တၢ်ဒုးပ့ၢ်လီၤဧါ တထံၣ်န့ၣ်ဒုး ဝဲလဲၤမၤဝဲဒၣ် တၢ်ဆူၣ်တဘိဒီး ဝဲဟဲက့ၤပာ်ဝဲလၢကျဲ ဝဲယီၢ်ဝဲဒၣ်ဘျီလံ တထံၣ်န့ၣ်ဒုး ဝဲယီၢ်ဝဲဒၣ်ဘျီဒုး ဒီးမ့ၢ်ကလဲၣ် နၤတထံၣ်န့ၣ်ဒုး နယီၢ်ဒီးတၢ်ဆူၣ်တၢ်မဲဒီး သ့ၣ်ညါက့လဲၣ် တဲဝဲဒၣ်အံၤဒုး သးဆိကမိၣ်လၢသးတယီၢ်ဘၣ်ဒီး ပှၤခီၣ်ညိထီၣ်ဝဲဒၣ်ဝံၤဘျီဒုး အိၣ်ဒီးသရၣ်ပ့ၤတုၣ်တဂၤက့ၤ တထံၣ်န့ၣ် သရၣ်လဲၤအူန့ၢ်အီၤ လဲၤဘှီန့ၢ်အီၤ အတၢ်ဘျါလၢာ်လံ တထံၣ်န့ၣ်ဒုး ဘျါလၢာ်ဘျီဒုး အိၣ်ဝဲဒၣ်န့ၣ် တသီဘၣ်တသီ တနံၤဘၣ်တနံၤနၤ တထံၣ်န့ၣ်ဒုး အိၣ်ဝဲဒၣ်ဝံၤယံာ်ထီၣ် ယံာ်ထီၣ်ထီထီၣ်လံ တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုး ပှၤတထံၣ်န့ၣ်ဒုး ဘုဘၣ်ကူးလံ တထံၣ်န့ၣ်ဒုး ဘၣ်ဒ်သိးလၢအဝဲဒၣ် ဖိၣ်ဃဲဖိဂၤဒုး ကူးဝဲဒၣ်ဘုလံ တထံၣ်န့ၣ်ဒုး မၢလီၤမိၢ်မၢလီၤပၢ်ဘၣ် ကူးဝဲဒၣ်ဝံၤတၢ်ဘု 4 နၤညါခဲဒီး ကူးဝဲဒၣ်ဝံၤထၢထၢမုၢ်မုၢ်နီၢ်နီၢ် ကၠၢကၠၢနးနးလံ နၤတထံၣ်န့ၣ်ဒုး ကူးဝဲဒၣ်ကၠၢကၠၢနးနး ဘျီဒုး တဘၣ်ကိၢ်ဘၣ်ဂီၤဘၣ် ကူးဝဲဒၣ်ဘုဖိဟုဖိဝံၤဘျီဒုး ပှၤပၢၤလီၤဝဲဒၣ်ဝံၤ ပှၤတဲဝဲဒၣ်အမိၢ်န့ၣ် သးဆံးတဂ့ၤ တဲဝဲဒၣ်အမိၢ် ကူးကူးဝဲဒၣ်တၢ်ဝံၤလၢာ်လံ တထံၣ်န့ၣ်ဒုး ကူးဝဲပၢၤလီၤဝဲဒၣ်တဂၤ ပှၤပၢၤလီၤဝံၤလံ ဝဲပၢၤလီၤဝဲဒၣ်တဂၤလီၤ တထံၣ်န့ၣ်ဒုး အိၣ်အိၣ်ယံာ်တသီသီ တသီသီပၢၤလီၤဒၣ်ဝံၤလၢာ်ကၠီ ဖံးကလ့လံနၤ တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် ပၢၤလီၤဝဲဒၣ်လၢာ်ကၠီလံ တထံၣ်န့ၣ်ဒုး ဝံထီၣ်က့ၤဝဲဒၣ်လၢ အဝဲဒၣ် အဃုာ်ပူၤန့ၣ် တထံၣ်န့ၣ်ဒုး တဲဝဲဒၣ်မိၢ်သု တဲဝဲဒၣ်ပဝဲဒၣ်ဒီးပလ့ၣ်တအိၣ် ပကျီၢ်တအိၣ်ဘၣ် တဲဝဲဒၣ်ဒီး ပလဲၤမၤလိမၤတၢ်လၢအံၤလၢဘၣ်ဒီးတၢ်မူတၢ်တၢ်လ့ၣ်တ ကျီၢ်တအိၣ်ဝဲဒီး နလဲၤထီၣ်မၤဝဲတၢ်လၢ အဝဲဒၣ်နကွၢ်စီၤပၤဖိခွါအိၣ်န့ၣ်မး တဲဝဲဒၣ်လဲၤဃ့န့ၢ်ကွၢ် မ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲလဲၤထီၣ်လၢ ခွါစီၤပၤဖိခွါအိၣ်န့ၣ်နၤ တထံၣ်န့ၣ်ဒုး ဝဲလဲၤထီၣ်တုၤလံ တဲဝဲဒၣ် ခွါစီၤပၤဖိခွါဧၢ တဲဝဲဒၣ် ဟ့ၣ်လီၤကွၢ်ယၤန့ၣ် လ့ၣ်န့ၣ်ကျီၢ်နီတနံၤ တဲဝဲဒၣ် သးကထုးဝဲသးဘုဒံၣ် ယၤဒီးတထံၣ်န့ၣ်ဒုး စီၤပၤဖိခွါန့ၣ်ဒုး တၢ်အဲၣ်အီၤက့ၤ နၤထံၣ်န့ၣ် တၢ်ဟ့ၣ်လီၤဝဲဒၣ်လ့ၣ်န့ၣ် သၢခိၣ်လွံၢ်ခိၣ်ညါ ထံၣ်န့ၣ်ဒုး လဲၤထုးအီၤ ထံၣ်န့ၣ်ဒုး မ့ၢ်နဘုတကနံၣ် အသးဘုဒုးအတၢ်န့ၣ် တနီၤသးအီၣ်ဒီးသးမိၢ်ခံဂၤဒုး သးတဘၣ်ကိၢ်က့ဘၣ် တဲဝဲဒၣ်. ယၤဒီး မ့ၢ်တၢ်ထံၣ်န့ၣ်ဒုး ပှၤဟ့ၣ်လီၤလ့ၣ်အကျီၢ်လံ ဝဲလဲၤထုးလံ ထံၣ်န့ၣ်ဒုး ထုးဝဲဒၣ်ဝံၤဘျီဒုးလၢ အဝဲဒၣ် အဒၢးန့ၣ်လံ ထံၣ်န့ၣ်ဒုး တုၤဘျီ စီၤပၤဖိခွါက့ၤထီၣ်ကၠိက့ၤဝဲလ့ၣ်ဖိကျီၢ်ဖိတုၤဝဲလၢဟံၣ်န့ၣ်ဒုး ပှၤတဲဝဲဒၣ် ဖိခွါဧၢ အံၤဒုး ခဲဂီၤတနံၤဒုး အဝဲဒၣ်ပကဘၣ်အီၣ်က့ၤထိၣ်ဘံဃာ်ဖံဘံယီၤ တဲဝဲဒၣ်. ယၤဒီး မုၢ်ဆ့ၣ်ထီၣ်လံ နတထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤနီၢ်ကုာ်ဘျီဒုး ဝဲမၤလီၤဝဲဒၣ်ဘျီဖိမ့ၤဖိသဲကၠၢ်ကၠၢ်နးနး အမိၢ်မၤန့ၢ်အီၤ အဝဲအီၣ်လံ အီၣ်တူာ်အီၣ်ကၤက့ၤဝဲဒၣ်ဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး တနံၤညါခဲအံၤ တဲဝဲဒၣ်သးအီၣ် ကၠိသးဘုဒီးဝံၤလံ တဲဝဲဒၣ် ထိၣ်ဘံဃာ်ဖံဘံယီၤဧၢ တဲဝဲဒၣ် က့ၤထီၣ်လၢနဟံၣ် က့ၤထီၣ်လၢနဃီန့ၣ် တဲဝဲဒၣ် ဘၣ်ကိၢ်ဘၣ်ဂီၤတဂ့ၤ တဲဝဲဒၣ် ခဲဂီၤတုၤလၢတၢ်စူၤလီၤမး သးကမၣ်လီၤက့ၤနၤ ထံၣ်န့ၣ်ဒုး မ့ၢ်ထံၣ်န့ၣ်ဒုးဝဲအိၣ် မ့ၢ်ထံၣ်န့ၣ်ဃိ အဝဲအီၣ်ဝဲဒၣ် ဘုဖိမ့ၤဖိဒီးအမိၢ်န့ၣ် နတထံၣ်န့ၣ်ဒုး အီၣ်ဝဲဒၣ်လံ တထံၣ်န့ၣ်ဒုး အိၣ်ဝဲဒၣ်လၢဟံၣ်ဃီန့ၣ် နတထံၣ်န့ၣ်ဒုး အိၣ်ဝဲဒၣ်ဒီးဘုဖိဟုဖိဒီးတဘၣ်တုာ်အီၤက့ဘၣ် တထံၣ်န့ၣ်ဒုး ပှၤ ဒ်သိးလၢ အဝဲဒၣ် တၢ်ဖိၣ်ဃဲမုၣ်အိၣ်တဂၤက့ၤ နထံၣ်န့ၣ်ဒုး တၢ်ဖိၣ်ဃဲမုၣ်တဂၤန့ၣ်ဒုး ပှၤ ထံၣ်န့ၣ်ဒုး သးအိၣ်လၢသးဟံၣ်သးဃီဒီး သးအိၣ်မၤတဂၤဒီးသးမၤတဘၣ်နီတဘျီဘျီဒီး ဝဲဟဲဟးတုၤဝဲဒၣ်လၢမုၢ်ဂၤတဂၤဟံၣ်န့ၣ် ဟဲဟးတုၤဝဲဒၣ်လၢမုၢ်ဂၤတဂၤဟံၣ်န့ၣ် တဲဝဲဒၣ်မုၢ်ဂၤဧၢ တဲဝဲဒၣ် ဒီးသးကဟဲအိၣ်ကညီဒီးနၤထံၣ်ဧါ, ဒီးနကဟဲအိၣ်ဒီးယၤ ဒီးနဟဲကွၢ်မး မုၢ်ဂၤတဂၤန့ၣ်တဲအီၤဒီး ဒီးနအိၣ်ဒီပုၢ်ဝဲၢ်အိၣ်ပှဲၤဂၤလီၤ သးအိၣ်တဂၤလီၤ တဲဝဲဒၣ် သးအိၣ်လၢသးဟံၣ်သးဃီဒီးသးအိၣ်တမုာ်တယုၢ်ယဲဘၣ်, သးမိၢ်တအိၣ်သးပၢ်တဘၣ်ပူၤ တဲဝဲဒၣ် ကိးမိၢ်ကိးပၢ်က့ၤသးအံၤ တဲဝဲဒၣ် ပၢ်ဒုးတအိၣ်လၢၤဘၣ်မး တဲဝဲဒၣ် အိၣ်ဒီးနကၠီတဂၤန့ၣ် လဲၤထီၣ်လၢသံၣ်လၢဃုာ်န့ၣ်ဒီး မ့ၢ်ကးက့ၤလီၤခဲမၤဘၣ်ပူၤ တဲဝဲဒၣ် ယံာ်ဘျီန့ၣ်ဒုး တၢ်ဖိၣ်ဃဲမုၣ်ဂၤန့ၣ် လဲၤအိၣ်ဒီးအီၤလံ နထံၣ်န့ၣ်ဒုး လဲၤအိၣ်ဒီးဝဲဒုး အဝဲဟးက့ၤလီၤလံ ဟးက့ၤလီၤတုၤဘျီဒုး ပှၤဝဲထံၣ်ဝဲဒၣ်လံ ထံၣ်န့ၣ်ဒုး ပှၤအံၤ တဲဝဲဒၣ် ဒ့မုၣ် တဲဝဲဒၣ် ဒီးမ့ၢ်လၢနဟံၣ်နဃီမး သးဟံၣ်သးဃီတအိၣ်ဘၣ် တထံၣ်န့ၣ် တဲဝဲဒၣ် သးအိၣ်ဖိၣ်ဃဲအိၣ်ဆဲးခိၣ်ဝဲဒၣ် ခီမ့ၢ်လၢနီၢ်ဆံးဆံးန့ၣ် သးမိၢ်သံသးပၢ်သံဒီးသးအိၣ်ဒီး သးမုၢ်ဂၤန့ၣ် သးမုၢ်ဂၤဒုးအီၣ်မ့ၤဘျဲဘျဲတဘျဲဘျဲအံၤ တဲဝဲဒၣ် ဟဲအီၣ်ဝဲမ့ၤဒီးသးလၢအံၤ တဲဝဲဒၣ် ဟဲအိၣ်ဂ့ၤ ယၤဒီးတထံၣ်န့ၣ်ဒုး ဝဲက့ၤလံ ဝဲက့ၤကးမုၢ်ဂၤ မုၢ်ဂၤတဲအီၤ လဲၤအိၣ်ကွံာ်ဆူဘၣ်န့ၣ် တမ့ၢ်လၢနအိၣ်ဒီးသးနကျီပျုၤနကျီစှၤဘၣ် တထံၣ်န့ၣ်ဒုး ဝဲဝံထီၣ်ဝဲဒၣ်ဒီးအကုဖိတဖျၢၣ် အဝဲဟဲဃီၤအိၣ်ဝဲဒၣ်လၢ အဝဲဒၣ် ခွါတဂၤဟံၣ်န့ၣ် နထံၣ်န့ၣ်ဒုး ဝဲအိၣ်လံ ထံၣ်န့ၣ်ဒုး ပှၤမၤကဆှဲကဆှီတၢ်မုၢ်ကနီၤလံ ထံၣ်န့ၣ်ဒုး ပှၤအိၣ်ဝဲခံဂၤန့ၣ်ဒုး ဖဲးအီၣ်သံးဖဲးအီၣ်ဃုာ် မၤအီၣ်ဝဲဒၣ်တၢ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး အဝဲအိၣ်လၢမုၢ်ဆါခီန့ၣ် တထံၣ်န့ၣ်ဒုး ဝဲမံဘၣ်သးတၢ် ယံာ်ဘျီဒီးအဒ့မုၣ်တဂၤန့ၣ်ဒုး သးကဘၣ်ဟံးက့ၤဒီးသးကၠီဖဲလီၤ ဘၣ်တထံၣ်န့ၣ်ဒုး တမၤသ့ဧါ တထံၣ်န့ၣ်ဒုး ပှၤအဒ့မုၣ်န့ၣ်မၤသးဒ်သိးအိၣ်တဆူၣ်ဘၣ်ဘျီဒုး ဝဲဟးက့ၤလီၤဆှၢဝဲဒၣ်လၢဒူပူၤသဝီပူၤန့ၣ် ဟးက့ၤလီၤဆှၢဝဲဒၣ်လံ တထံၣ်န့ၣ်ဒုး ဟးက့ၤလီၤဆှၢဝဲတုၤလၢဒူပူၤသဝီပူၤဘျီဒီး အမိၢ်တဲအီၤ ကွၢ်နပုၢ်မုၣ်မ့ၢ်မုာ်နီၤ တဲဝဲဒၣ် ဝဲကွၢ် ကွၢ်ဝဲဒၣ်ဒ့မုၣ်န့ၣ် တနံၤဘၣ်တနံၤ သီဘၣ်သီနၤတထံၣ်န့ၣ်ဒုး ကွၢ်ကွၢ်ကွၢ်ဝဲဒၣ်ဒ့မုၣ်ဝံၤဘျီဒုး တထံၣ်န့ၣ်ဒုး အဒ့မုၣ်န့ၣ်ဒုး တဲဝဲဒၣ်ကၠီဧၢ နဘၣ်အဲၣ်က့ၤဒီးသး အ့ ဒီးဒ့မုၣ်ဒီးဘၣ်အဲၣ်ဒိးနၤဘျီဒုး အမိၢ်တဲအီၤ ဖိခွါဧၢ မၤလၢပှၤယံၤန့ၣ် ဘၣ်ပှၤနး မၤက့ၤဖဲကစၢ်ဒီပုၢ်ဝဲၢ်အံၤသး ဒ်န့ၣ်ဒုးတမ့ၢ်နီၢ်ဆိဒီပုၢ်ဝဲၢ်ကဧၢ ယံာ်ဘျီဒီးဝဲမၤက့ၤဝဲဒီးဒ့မုၣ်န့ၣ် နတထံၣ်န့ၣ်ဒုး ဝဲဝၢ်လီၤပံဝဲလဲၤတဲဘၣ်ဒီး ကၠီလိၣ်ကၠီပၤက့ၤ တၢ်မူကိးတကပီၤဒီး ဝဲပိာ်လီၤခံဒီးကၠီပၤဖိခွါဒီးပှၤ ကၠီပၤဖိခွါတဲအီၤ နလဲၤန့ၢ်နမါဖုလဲၣ် သးန့ၢ်ဝဲဒၣ်လၢ တဲဝဲဒၣ်သးဒ့မုၣ်တဂၤအံၤန့ၣ် တၢ်မိၢ်တအိၣ်တၢ်ပၢ်တအိၣ်ဘၣ် တဲဝဲဒၣ် အိၣ်ဘၣ်ကၠိတဲဝဲဒၣ် ထိၣ်ဖိၣ်ဃဲထိးလီၤက့ၤသး ဆီဖိၣ်ဃဲထိးလီၤက့ၤအသးန့ၣ်ကဲလီၤ တဲဝဲဒၣ်ခွါဧၢ, ယၤဒီးသးဝဲဒၣ်ဒီးသးနံၤဘၣ်လံကဲ, စီၤပၤဖိမုၣ်က့ နဲန့ၢ်ဘၣ်ဒီးတၢ်န့ၣ်အိၣ်ယၤဒီးမၤယၤဧၢ, ယၤဒီးမ့ၢ်တထံၣ်န့ၣ်ဒုး မိၢ်ပၢ်ဝၢ် sorry အမိၢ်ဝၢ်လီၤပံလံ, လၢဂီၤတၢ်မုၣ်တဂၤဒီး မုၢ်ဂၤဖါတံၢ်ဒီးဝၢ်လီၤန့ၢ်ဝဲပံယဲ ပှၤအိၣ်ဖဲအဘူး, ပှၤဒိးန့ၢ်ဝဲသ့ၣ်ဖီန့ၢ်ဝဲမ့ၤမုာ်မုာ်နီၢ်နီၢ်ကၠၢ်ကၠၢ်နးနးယ့ၤ, နတထံၣ်န့ၣ်ဒုး အဝဲအိၣ်လံ, တထံၣ်န့ၣ်ဒုး အိၣ်ဝဲဒၣ်ယံာ်ဘျီ ပှၤဒိးန့ၢ်သ့ၣ်ဖီန့ၢ်အမ့ၤမံလၢာ်လံ, တထံၣ်န့ၣ်ဒုး ပှၤဒိးန့ၢ်သ့ၣ်ဖီန့ၢ်မ့ၤဘျီဒုး အါ ခဲဂီၤတနံၤဒုး ပကအီၣ်မူးအီၣ်ပှဲၤလီၤ, တထံၣ်န့ၣ်ဒုး မုၢ်ဆ့ၣ်ဒီးတနံၤဘျီဒုး ပှၤဒိးသံလီၤထိးဖိဆီဖိကယဲၢ် မ့ၢ်ပှၤအီၣ်ရၢန့ၣ် အီၣ်ဘၣ်ဝဲကိးဂၤဒဲးလီၤ, တထံၣ်န့ၣ်ဒုး အီၣ်ဘၣ်မုာ်မုာ်နီၢ်နီၢ်လီၤ, တထံၣ်န့ၣ်ဒုး ပှၤ နွံနံၤနွံနၤဒုး ပျီလီၤသးဒုး ကၠၢ်ကၠၢ်နးနးလီၤ, တထံၣ်န့ၣ်ဒုး ဝဲန့ၢ်ဖိန့ၢ်မါလံ, ဒီးတၢ်မုၣ်ဂၤဒုး အဲၣ်ဝဲဒိၣ်ကမၣ်, တထံၣ်န့ၣ်ဒုး အဲၣ်ဝဲဝံၤလီၤဒုး လၢစီၤပၤဖိခွါဒီးအမါအိၣ်လံယ့ၤ, တထံၣ်န့ၣ်ဒုး ပှၤအိၣ်ခံဂၤန့ၣ် ဟဲကိးဝဲဒၣ်လၢအဒၢးန့ၣ် ပှၤခွါတဲဝဲဒၣ် နမါတဂၤသးဂ့ၤ ဒီးဂ့ၤမး တဲဝဲဒၣ် သးမါတဲကိးဝဲဒၣ်န့ၣ် တဲကိးဝဲဒၣ်ဒီးစီၤပၤဖိခွါန့ၣ် ဒီးအမိၢ်တဂၤ ဒီးအမါတဂၤ စီၤဖိခွါတဲအီၤ ပှၤတဲကိးဝဲဒၣ်နၤဘျဲလံ, သးဘၣ်ဟးကွၢ်က့ၤဒူဖိသဝီဖိဧၢ, ယၤဒီးမ့ၢ်တထံၣ်န့ၣ်ဒုး စီၤပၤဖိခွါက့ၤဘျီဒုး ပှၤ အဝဲအိၣ်ဝဲဒီးဖိဒီးမါအဲၣ်လီၤကွံလီၤ သးဒီးအမိၢ်ဒီးအပၢ်ဒီးအဖိဒီးအမါဒုး တဘၣ်ကိၢ်ဘၣ်, ပှၤဝဲန့ၣ်ဒုး အဲၣ်လီၤကွံလီၤသးဂ့ၤမး ဒီးဖိဒီးမါဒုး ဖိသ့ၣ်လံၤသ့ၣ်ဧၢ, တဲဝဲဒၣ်တၢ်လၢပျၢၤဖိပျၢၤဒုး ကတၢၢ်ဝဲဖဲတၢ်တလိၣ်အံၤလီၤ. တုၤဖဲဝဲအိၣ်ဃုာ်ဆိးဃုာ်ဝဲဒီးဖိဒီးမါကိးဒံကိးဂၤဒဲးဘျီဒီးမိၢ်ဒီးပၢ်ဘျီဒုး တၢ်ဘျုးလီၤ. ဖိသ့ၣ်လံၤသ့ၣ် ဂီၤလၢအဂ့ၤ ဟါလၢအဂ့ၤ.